สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒါယၤဒီးလံနီၤ, တနံၤညါဒီး ပကဟဲကွၢ်အီၣ်စၢ်လၢကမၤပူၤနီၤ ဒီပုၢ်ဝဲၢ်နီၤ, ယတၢ်တဂၤမိၣ်သးဟဲကွၢ်အီၣ်စၢ်, အကျၢၤအကျၢၤဘၣ် သ့ၣ်ညါဘၣ် ဆိကမိၣ်ကွၢ်အီၣ်စၢ်ဒ်တကျၢၤဘၣ်ဒီး ဒ်အကဲကွၢ်စၢ်မ့ၢ်န့ၢ်ဘၣ်န့ၣ် ယကဟ့ၣ်ဃဲးအီၤဒ်, ယကွၢ်ဃဲးညါဒ်, မ့ၢ်ပကန့ၢ်အန့ၢ်ဘၣ်တဲတဘၣ်ဒံးဘၣ် ဒီပုၢ်ဝဲၢ် ပတဝါလီၤဘၣ်ဒံးဘၣ်နီၤ, နာ်က့ဒီး ကၠီစၢ်ဒီး ကဘၣ်ကဲထီၣ်, နဃုမနီၤ ကၠီစၢ်ကၠီထၢၣ် ကဲ ဒီပုၢ်ဝဲၢ် ပတတဲအါဘၣ်နီၤ, ပကဝါလီၤသ့ဃၢၤစၢ်ဘျီ ပတုၤလီၤဘၣ်တကိး, ပကတုၤထီၣ်ဆိထံထံနံၤဝံၤမး ပကလဲၤတုၤလီၤတဲန့ၣ်မး, ဆိကမိၣ်ဒီး မ့ၢ်တကျ့မ့ၢ်တကျီဘၣ် ကန့ၢ်အီၣ်တဝဲၤနီၤ, န့ၣ် ဖိခွါကအီၣ်ဘၣ်ဝဲတဘိနီၤ, ဖိခွါနအီၣ်ညါဂီၤမဲဝံၤမ့ၢ်ဧါ, နအီၣ်ညါဂီၤမဲဝံၤန့ၣ် မ့ၢ်ကဘၣ်ပာ်တဲ, နလီၤအၢကပာ်တဲ, နတၢ်လဲၤပီၢ်ယၤအံၤ နပီၢ်သ့ဘၣ်ပာ်တဲ ခီတုၤလၢနီၢ်ပၤမ့ၢ်ထုးအီၤန့ၢ်ဝဲစၢ် မၤခိးဃဲန့ၢ်နီၢ်ပၤန့ၣ်ကဲလီၤ ထံယီၤ ထံယီၤန့ၣ် ဘၣ်လိၣ်ပီၢ်ဘၣ် ပပာ်ကစၢ်ကါတဂၤလီၤ ပပာ်န့ၣ် အ့သမါလီၤ အိၣ်ဒီးကိာ်ပူၤခံဖျၢၣ်ဒံးဧါ, အိၣ်န့ၣ်ယကဆွံလီၤညါလၢကိာ်ပူၤပူၤဒီး, ကမ့ၢ်တအဲၣ်ဝဲနီတစဲးဘၣ်, နဆွံလီၤဒီးအီၣ်ဘူၣ်လၢၤဘၣ်တဲ, ဘၣ်ဒုးလီၤကဘၣ်, ယခါယပူၤ, ကဲကသ့ကဆိပှၤတၢ်စံးဝဲ, မ့ၢ်, မ့ၢ်, ပကပျၢ်လီၤဘၣ်ထီၣ်လီၤ, မ့ၢ်, ကဲ ဒီပုၢ်ဝဲၢ်နီၤ, ဖးဒ်သ့ဃၢၤဝံၤလံ ပကပျၢ်လီၤလီၤနီၤ, မ့ၢ်, ဘၣ်ခၢးဘၣ်ဘၣ်ကန့ၢ်အီၣ်ကြီတဘိနီၤ, မ့ၢ်, ဖိခွါဒီးအဝဲ, မိၣ်သးဟဲထံၣ်ဒၣ်လၢအပၢ်ဟဲဃုအီၣ်ညၣ်တခီ, အဟဲထံၣ်ဒၣ်နီၢ်ခီဒံးဘၣ်, ပခးအီၣ်ညၣ်, ခးအီၣ်ညၣ်, လၢကလၤ, ကလၤခးအီၤ, မ့ၢ်အဃုဘၣ်, ယအဲၣ်ဒိးဒိးထိညါဒီး ထိဘ့ၣ်န့ၣ်အိၣ်လဲၣ်, ဘၣ်လဲၤပီန့ၣ်နၤ, ယကဟးဒိးလၢဖိမုၣ်ဖိခွါ, ဟးဒိးလၢဖိမုၣ်ဖိခွါဒီး ယန့ၣ်တကဲဘၣ်ဝဲန့ၣ်, ကိးမသူဃာ်ဃ့ ဃုညါတၢ်န့ၣ် မုၢ်ကထူအီၤဒီးဃုဘၣ်, မုၢ်ကထူလဲၣ်, မံဆူၣ်, ယမွဲတဲကဲလဲၣ်, မံမုၢ်အီၣ်ဝံၣ်, ဝဲဒၣ်, မွဲဖိခွါကတဲဒီး Oh my God, မွဲကတဲဒီး Oh my God, မွဲဖိခွါဖၢမးဒီး, ခမီခမီတဂ့ၤထဲဘၣ်ဒံး, ယမွဲသိတၢ်မံမးတဂ့ၤထဲဒံးဘၣ်, ယမ့ၢ်သးမၢမး ယမုၢ်ဂၤဟဲကူထံဒီးယၤလဲၣ်, မုၢ်ဂၤ, မုၢ်, မ့ၢ်ဘၣ်ဒီးယမုၢ်ဂၤ, မ့ၢ်, ဒၣ်ပျၢ်လီၤစၢ်လံ ဒီပုၢ်ဝဲၢ်, ပျၢ်ထီၣ်ပျၢ်ထီၣ်မ့ၢ်တုၤလၢကမၤခိၣ်, မ့ၢ်ကၠီလၢကမၤခိၣ်ဘျီက့ၤပျၢ်ဃီၤ, တၢ်ကမၤနီၤ ဒီပုၢ်ဝဲၢ် ဒီးနကွၢ်ယၤကဘၣ်, မ့ၢ်, ပၢ်ကမၤဝံၤမးကဒိ, ဟ့ၣ်ကွၢ်ဒီးဒီပုၢ်ဒီဝဲၢ်ထံၣ်ဒီးနီၤ, ကဲ ဒီပုၢ်ဒီဝဲၢ် ခဲခါအံၤ ကၠီဒါတုၤလၢကမၤဝါလံနီၤ, ယံာ်ဃီစၢ်ပၢ်လၢကမၤဝါလံ ခုဘၣ်, တၢ်ချံယၤ, အဘၣ်ညါမိၢ်တၢ်, မ့ၢ်, ဘၣ်ဘၣ်တီၢ်ဘၣ်ခုဘၣ်, မ့ၢ် ဘၣ်လံ, ယဖိကဒါဘုးဒီးကၠီကၠီမ့ၢ်ဘျဲၣ်န့ၣ်ဘၣ်လံ. ကဲ ဒီပုၢ်ဒီဝဲၢ်, ကၠီဒါ ခဲခါအံၤဒီး ကၠီဒါတွံၢ်ဃီၤစၢ် ပၢ်ကမါလံနီၤ, ပၢ်ကမါလီၤဒီးကတွံၢ်လီၤဒီးဝဲတကုးဝံၤမး ကဟဲက့ၤဝီၤဃီၤနီၤ. လၢကၠီဒါမ့ၢ်ဟဲက့ၤဝီၤဃီၤစၢ်မး ပကကွၢ်ဘၣ်တကိး, ကန့ၢ်အဝဲညါဘိးဘိးယါနီၤ ဒီပုၢ်ဒီဝဲၢ်, ခီၣ်ထံးဖိနီၤ. ကဲ ဒီပုၢ်ဒီဝဲၢ် ခဲခါအံၤဒီး နီၢ်ခုပှၤဟဲက့ၤဝီၤဃီၤစၢ်လံနီၤ. န့ၣ်ညါဝီၤစၢ်ဖဲတဘၣ်, ဝီၤလီၤဝဲကွၢ်ဖဲန့ၣ်ထံ, ဘၣ်ယိၤကမၤဖဲသးထံ, လီၤဝဲကွၢ်ဒီးလၢန့ၣ်ထံ, အကွၢ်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 ယၤန့ၣ် အဝဲဘၣ်ညါတမံၤ, တၢ်အကွၢ်ဖဲန့ၣ်ဘျီ ယဟဲက့ၤကွၢ်ကတၢၢ်တဲတဘၣ်နီတဘိ, အကွၢ်ဖဲန့ၣ်ဘျီဒီး ယလဲၤယူၤကွၢ်တဘၣ်နီတဘိ, ကွၢ်ခံတီၤညါခုဘၣ်, ကွၢ်ခံတီၤ လၢန့ၣ်တီၤနတၢ် လၢကလဲၤလၢညါဘျီဒီး ယလဲၤအဝဲကွၢ်, လၢကီၢ်လဲၤဒီး ယဆိသးထံညါမီၤတၢ်အါယၤ, ကွၢ်ယၤ, ကဲဒၣ်ဘၣ်, မ့ၢ်ဒီးအကဲ တၢ်ဒ်လဲၣ်သ့ၣ်ညါ လၢညါဘျီထူၣ်ဖျဲးညီ တၢ်ဘျီညါထူၣ်ဖျဲးတညီ, ယယူၤလီၤတတုၤဟဲကမၤခံဒီး, ယယူၤလီၤတကုးဘျီထူၣ်ဖျဲး, ဝဲထံန့ၣ်လံနီၤ ညါညါဒုး, တၢ်လီၢ်န့ၣ်ဘၣ်ဒီးဝဲဘၣ်ကွၢ်ဒီးနီၣ်ကီး ယထုးတမ့ၢ်လၢၤဒီး, ဘၣ်ဒီးကဘၣ်ဘၣ်ကွၢ်ဖးကျၢၢ်ညါ, မ့ၢ်ဘၣ်န့ၣ် ထုးလီၤကၢ်န့ၣ် ကဘၣ်လဲၤလီၤလၢလါသ့ၣ်ညါ, ထုးတန့ၢ်လၢၤဒီး အဝဲဘၣ်ကွၢ် ဘၣ်ကွၢ် ဘၣ်ဟူးတုၤဘိ, ဟဲက့ၤကွၢ်ညါကတဲတၢ်န့ၣ် ဘၣ်ဟူးတုၤနီတဘျီ ဘၣ်ဟူးတုၤခါနီၤ, နကခဲသးဒုးအိၣ်တဘိခံဘိနီၤ ဃုမီၤနီၤ, အိၣ်ဝဲဃုဘၣ် ညၣ်မီၤတၢ်ဒီး, တၢ်လီၢ်ဘၣ်လဲၤမၤထူၣ်ဖျဲးဘၣ်ဒီးအကဲဘူးဒီး နီတမံၤခံဘၣ်ဒိနီၤ, မၤထူၣ်ဖျဲးဘၣ်တကဲတအဲၣ်ဘၣ်ဝဲ, ယထုးလီၤကၢ်တန့ၢ်လၢၤ ကွၢ်ကွၢ်, ဒီပုၢ်ဝဲၢ် ကတုၤလီၤလၢထံန့ၣ်ဘိဘိလီၤ, တဘၣ်မုၢ်အီၣ်ဖိဒၣ်, မ့မ့ၢ်လၢမုၢ်နၤန့ၣ် ယဟဲကွၢ်တဝီန့ၣ် ဖးန့ၣ်, ဘၣ်သးအီၣ်ချိ, နမ့ၢ်သးအီၣ်ချိနဆိအီၣ်ကနဲဖိဒၣ်, ဘၣ်ဆိန့ၣ်ဒီးနမ့ၢ်ပိာ်န့ၣ်, ဖိခါလဲၤလဲၤ, ကလီၤရံၣ်, ကလီၤရံၣ် တၢ်ကပၤ သးဘၣ်သးအိၣ်ဘူးဒီးသးပၢ်ယၤ တဲဝဲဒၣ် ယကၠီလီၤဝဲအီၤန့ၣ်, အိ အကဲဘုးန့ၣ်ခုဘၣ်, ဘၣ်ဟူးတုၤတဘိ, ကီလဲၣ် ကီလဲၣ် ကီလဲၣ်, ဘၣ်ညၣ်ကမၤဖှိးညါကီးမ့ၢ်, န့ၣ်အီၤတအါဘိဘၣ်သ့လိဘၣ် ခုခုပၢ်, တၢ်ဘိဘၣ်လိဘၣ်, မၤအီၣ်ဖိမုၣ်ဖိခွါ, ဖိခွါမ့ၢ်သးထံၣ်ဒၣ်လၢပၢ်မၤကၢ်ယၤ, တၢ်မၤပီၢ်ထံၣ်တသ့ဘၣ်, ပီၢ်ထံၣ်တသ့ဘၣ် ခီဖုဒ်သိးဖိဒံ, မိၢ်မိၢ်ဟံးန့ၢ်ဝဲခဲကိး, မ့ၢ်မ့ၢ်, ညါတူၢ်လီၤဃာ်ကီၢ်လၢ်နီၤ, မ့ၢ်, ညါတဝၢ်ဒ်သိးပၢ်, မ့ၢ်ဒီး ဒ်မ့ၢ်ဂ့ၤဒ်သိးပၢ်ဒံးဘၣ် ဃုမၤဘၣ်ဘၣ်နီၤ ဃုမၤနီၤ, ဒ်မ့ၢ်ဂ့ၤဒ်သိးပၢ်ဒီး ပိာ်မုၣ်ဟဲထီၣ်မံဒီးဟီ, လီၤတံၢ်ကျးလီၤ, လီၤတံၢ်ကျး, ဃုမၤဘၣ်ဘၣ်သ့ မၤဘၣ်ဟဲထီၣ်မံနီၤ, ဃုမၤဘၣ်ဘၣ်လၢယွဲမၤဘၣ်ဘၣ်ဟီနီၤ, မ့ၢ်, ကွၢ်ယဲၢ်ဒ် အကွၢ်ဒီးနီတမံၤစုၣ်ဧါ, နကလီၤတဲာ်, မ့ၢ်, အံၤ, ဖးဒိၣ်စံၣ်ဘိခုဘၣ်, ညၣ်လူၤတီတီ, အမၤပြဲကဘၣ်ဒီး, ညၣ်လူၤဖိဒၣ်ဘုး, တဘၣ်အီ, တဘၣ်မုၢ်အီၣ်နၤဝဲဒၣ်, တဘၣ်မုၢ်အီၣ်ဘၣ်အကသံၣ်နၢ်မူဒဲး, ကွၢ်, ကွၢ်, လၢမုၢ်ပၢ်ပၢ်ထုးအီၣ်စၢ်ကန့ၣ်, မၤဟူးပစံၣ်တဂ့ၤဒီး, မ့ၢ်, ပၢ်ပၢ်ကထုးအီၣ်စၢ်လီၤပံး ပၢ်တတံၤမဲာ်န့ၣ်, နထုးဒၣ်မဲာ်ဘူးလီၤ ညၣ်လူၤမ့ၢ်ပှဲၤထီၣ်ထံလီၤတံၤမဲာ်ယူၤလီၤ. ဘၣ်ထုးအီၣ်ဒီးတံၤမဲာ်တၢ်ထုးအီၣ်ဆူၣ်ဆူၣ်န့ၣ် ခီၣ်တုၤလီၤဘၣ်. ဘၣ်ထုးအီၣ်ပျဲဝဲသးတံၤမဲာ်ကွံာ်အီၤဘၣ်ညၣ်ဘုကဲနီၤ. မ့ၢ် ကဘၣ်ထုးအီၣ်စၢ်လံ ဒီပုၢ်ဒီဝဲၢ်. ဘၣ်ဒ်လီၤဖိဒၣ်. ပဒ်မ့ၢ်ဘၣ်ညၣ်လူၤဒံးပှၤ, နထုးထီၣ်စၢ်ထီဒံးဘၣ်ယၤ, မ့ၢ်နထုးထီၣ်မ့ၢ်ထီဘျီ အဝဲမဟါခါအံၤဖီတံၢ်လဲၣ်လံ ဖးဒိၣ်ဒံးဘျီ, ဝဲတုၤစၢ်ဖျၢၣ်ဖျၢၣ်လၢ, မ့မ့ၢ်လၢစံၣ်ဖီၣ်ဒီးလဲၣ်လိၣ်ဒီး ပှၤစၢ်, စၢ်ဘံဘူလၢ အဲၣ်မူကီးဘၣ်ဃုတုၤဘိထီၣ်ဒီးလၢတဘၣ်ဃုလၢခံမးထူၣ်ဖျဲးလံအကါတၢၢ်, မ့မ့ၢ်ညၣ်ဂီၤမ့ၢ်ညၣ်ကမါန့ၣ် စၢ်ခိၣ်ထူၣ်ဖျဲးတညီယဲၢ်ဘၣ်. မ့ၢ်လၢ ကဲ ဒီပုၢ်ဒီဝဲၢ် ကဒိးဟံးကွၢ်ဒီပုၢ်ဒီဝဲၢ်လၢ ဖီမ့ၢ်ဘူးကဝံၤမးနီၤ, ဘၣ်ဖီဘၣ်တစ့ဖိနီၤ, ဘၣ်တစ့ဖိ, မ့ၢ် ပထံၣ်ဖိနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ်, နီၢ်ခုပၢ်ထုးအီၣ်စၢ်ဘိကတၢၢ်လံနီၤ ခါခါ, ဒီပုၢ်ဝဲၢ် ထုးအီၣ်တဖုလံဘၣ်န့ၣ် ကွၢ်ကွၢ်လံ, တၢ်တနံၤညါဘၣ်ဒီး ဘၣ်တီၢ်ဘၣ်နီၤ, အကဲ အဝဲဒၣ် အဘၣ်ကွၢ်ဆူၣ် ဘၣ်ကွၢ်ညၣ်ခံဝီသၢဝီဘျီ ဝဲဘၣ်ထီၣ်တဘၣ်ညၣ်ဘၣ်. နာ်က့ဒီး ဖဲအဘူးထီၣ်ကတၢၢ်လီၤဒီး ခၢၣ်သးဒ်ကဘၣ်အိၣ်မး ဖဲ တခါဒီးအဘၣ်ခံဘိဒ်လီၤ ညၣ်ကမၤဖိ. ဘၣ်ကွၢ်သၢဝီညါဃုဘၣ်. ဘၣ်ကွၢ်ဖဲန့ၣ်တဝီ လူန့ၣ်တဝီဒီးလၢ ကွၢ်သၢဝီ. ယထံၣ်ညၣ်လူမီၤတၢ်ဖးဒိၣ်ဘိန့ၣ် ဘၣ်ဒီးဘုးပာ်နီၤ. ထံၣ်ညၣ်ဘၣ်ဖိဝဲဒီး ဃုာ်ဒီးအိၣ်တၢ်ကဲးဖိဒ်အဝဲ လီၤအံၤလီၤအံၤလီၤအံၤကဲဝဲ ဝဲဟဲက့ၤအိၣ်ဖဲစးခီန့ၣ်လီၤ. မ့ၢ်လီၤဘၣ်ယူၤလီၤဘၣ်ယူၤ တၢ်မ့ၢ်ပျံၤညၣ်ကိၢ်သး မ့ၢ်ညၣ်လိၣ်ဒ် မ့ၢ်ညၣ်ကိၢ်နဖီဘူးမ့ၢ်ဧါ. မ့ၢ်နတိၢ်တၢ်မ့ၢ်န့ၣ် သးပာ်နီတဘျီခံဘျီဒီးဘျဲလီၤ. မ့ၢ်နပာ်တတိၢ်န့ၣ်တၢ်တဲ အဘျီအဘျီနတိၢ်ကန့ၢ်လီၤ. နတိၢ်မ့ၢ်န့ၢ်လီၤန့ၣ် လၢခံန့ၣ် နအီၣ်ညၣ်ကိၢ်မးတဝံၤလၢၤဘၣ်. လီၤအံၤလီၤအံၤလီၤဝဲဘၣ်ဟူးက့ၤ ညၣ်မ့ၢ်ညၣ်မ့ၢ်ညၣ်မ့ၢ် ဘၣ်တဘိခံဘိ အိၣ် တၢ်ဘိယူၤဆူၣ် ညၣ်ဒ်လဲၣ်ဃုဘၣ်. ညၣ်လိၣ်ဝဲန့ၣ် ထူၣ်ဖျဲးလံဒ်ဖီခါဒ် ထူၣ်ဖျဲးလံဒ်တဖိခါန့ၣ် ဟါ ထူၣ်ဖျဲးလံခါန့ၣ် ညၣ်လိၣ် ညၣ်လိၣ်တဲတဲ မ့ၢ်ဘၣ်ဟူးဒီးစုလၢကလဲၤဖီန့ၣ် ထူၣ်ဖျဲးခါယၤ ထူၣ်ဖျဲး ထူၣ်ဖျဲး ညၣ်လိၣ်မ့ၢ်ကလဲၤအဝဲဝါတကူးလၢတၢ်ဖီလာ် အယူၤထီၣ်ဖးဆူမုၢ်ခုဖးနီၤ ညၣ်ဘိ အိၣ်ဒီးအိၣ်ဒီးအိၣ်ညၣ်ဖိဖိ ဘၣ်ဖဲဘိညၣ်ဖိဖိ ဝံပျူၤ အံၤ ညၣ်မနုၤလီၤတခွ့ မ့ၢ်အီၤ တခွ့ထီၣ်ဆူပျုၢ်မုၢ်နီၤခုဘၣ်. ဘၣ်ကွၢ်ဒီးလံအီၤခုဘၣ်. တၢ်ဘၣ်ကွၢ်နီၤ ကကတၢၢ်လီၤ ဘၣ်ကွၢ်လဲၤလိာ်ဘံလီၤ. မ့မ့ၢ်ဘၣ်ကွၢ်အီၤဒ်ကလဲၤတမံၤ. မ့ၢ်ဘၣ်ကွၢ်ဘၣ် နထုးထီၣ်တၢ်န့ၣ် ထုးညၣ်ဟဲက့ၤအိၣ်ဖှိၣ်ဒံး. နဝဲဒၣ်ကွၢ်ကဒီးညၣ်ထံၣ်လဲၣ်. ဟဲဒၣ်တဂီၤယဘၣ် ဃုအညၣ်လၢမုၢ်ထူၣ်က့လီၤ. အလိက့နီၤ. ကွၢ်မၤထူၣ်ဖျဲးဝဲဒၣ်တၢ်ပၢ် ပၢ်ကထုးတၢ်ဝံၤလီၤက မၤထူၣ်ဖျဲးဘၣ် ဖဲလဲၣ်လံ ဖဲကဲဝဲလဲၣ်. ကဲဘုးမးကဲဘုးဒီး မ့ၢ်ထုးအီၤလၢတၢ်ဟူးတၢ်ပၢ် မ့ၢ်ကဲဒ် ဘၣ်ဝဲတဘ့ၣ်ခံဘ့ၣ်ခံယၤ မ့ၢ် ညၣ်လိၣ်ဒီးဘၣ်ဘျုးဘိဒီးတဘုး မ့ၢ်ကိးဘိညိမးဘျီမး လၢထုးအဘိန့ၣ်နီၤ လၢဝဲဘိတၢ်ဒိး တၢ်ညိဘိဆံး တၢ်ညိဘိန့ၣ်ဆံးခိၣ် မ့ၢ်လၢ အယူၤအဘိန့ၣ် နဒိးဝဲဒၣ်ဖိသၣ် ပှၤဘၣ်ဘိလဲၣ်နီၤ ခမီနီၤ ခံဘိဒုတစံၣ်ဘၣ် တထံၣ်ညၣ်ဧါ တၢ်မၤဘၣ် တဘ့ၣ် ဘၣ်ယဲၢ်ဘ့ၣ်ဝဲတၢ်ဒီး တမ့ၢ်ဘၣ်ယဲၢ်ဘ့ၣ်ကဲ ဘၣ်ယဲၢ်ဘ့ၣ်ဝဲတၢ်ဒီး ဘၣ်ယဲၢ်ဘ့ၣ် က့ၤတ့အီၣ်ညၣ်ယၤ ဘၣ်ယဲၢ်ဘိလီၤနီၤ လဲၤဝဲ ဃဲ ဘၣ်ညၣ်ယဲၢ်ဘိ န့ၣ်တခိၣ်တခါဒီးပြး လီၤတံၢ် ကျး ဘၣ်ညၣ်ကမၤဖိယဲၢ်ဘိနီၤ တဝဲ ကမၤဖိယဲၢ်ဘိနီၤ တဝဲ အိၣ်ဝဲဒၣ်ဘၣ်တဂၤဘျီဘျီယၤ မ့ၢ်ဒီးဃုဘၣ် တၢ်ဘၣ်အါမးမးဘျီဒီး ပှၤဃါဃၢၤဂီၢ်အိၣ်လၢၤဝဲလဲၣ် နဃုအီၣ်ပာ်လၢမုၢ်ဟါဒီးန့ၣ် သဝီအိၣ် 4 ကံလိဟီ, မဟါလိဒီး 4 ကံလိဝဲ, ညါဂီၤမ့ၢ်လဲၤလဲၤလီၤဝဲန့ၣ်န့ၣ်, ညါဂီၤမ့ၢ်, ညါကမၤပာ်, ပာ်စး, 4 ဘိမ့ၢ်ယၤ, 4 ဘိလဲၣ်, နီၢ်ခုနအိၣ်ဘၢတၢ်နီၢ်ခု, ညါကမၤ 4 ဘိ ညါစ့ယိၣ် 2 ဘိ, ညါကမၤ 6 ဘိ, ကွၢ်လၢဒုးပထံမ့ၢ်ထံအီၤဃီ, တဲသုမ့ၢ်ချံဃံဖုၣ်ဃီ, ညါကမၤ 6 ဘိ, ညါစ့ယိၣ် 2 ဘိ, ကွၢ်လၢဒုးပထံမ့ၢ်ထံ, ဃိးဘိနီၤ, ကဲ, ပက့ၤထီၣ်ဃဲလၢဟံၣ်လီၤနီၤ, ကဲဒီပုၢ်ဝဲၢ် ပက့ၤထီၣ်တိၤလီၤသးလၢဟံၣ်အီၤ ပကက့ၤအီၣ်လုၢ်ကွံာ်ဒီးထံဒီးနိကွံာ်မးဘျီဒီးကတဲအီၤဘၣ်တကိးနီၤ, မ့ၢ်ညါ 6 ဘိ မ့ၢ်ညါအိၣ်ပာ်နီၤဒ်, ပကမၤအီၣ်ဒီးညါဂီၤမ့ၢ်အံၤခါမုၢ်နၤ ယဟဲလီၤကွၢ်, သဝီန့ၣ် မ့ၢ်အိၣ် 4 ကံလိငါန့ၣ်, တၢ်န့ၣ်ညါဘၣ်ကွၢ်, မ့ၢ်တဘၣ်ကွၢ်ဘၣ်ဘၣ်, ကွၢ်န့ၣ်ယၤဝီ, ကဲ ဒီပုၢ်ဝဲၢ် ပတဲဘၣ် ပက့ၤတိၤလီၤသးလၢဟံၣ်အီၤနီၤ, ကဲ ဒီပုၢ်ဝဲၢ်နီၤ ပက့ၤထီၣ်တုၤလၢဟံၣ်လံနီၤ ပကဃ့ဝံၤပညၣ်လီၤနီၤ, တနံၤညါ ပနံၤညါညၣ်တအါဘၣ်နီၤ, အဒိလၢအပၢ်ဒံးဖိခွါလၢအအၢဘၣ်ဒီး, ယမ့ၢ်လဲၤဃုအီၣ်တဂၤဒ်န့ၣ် လဲၤဃုအီၣ်ဒီးတခွါန့ၣ်နီၤ, အပၢ်ဒံးဖိခွါလၢလဲၤဃုအီၣ်တဘၣ်နီၤ ဃုမးနီၤ, တလိၣ်ဖိခွါဘၣ်, ဆိကမိၣ်လၢလၢအအၢတမ့ၢ်ဧါ, မ့ၢ်ဘၣ်, ဟဲ အဒိတၢ်ဂ့ၤဧါ, ကဲ ဒီပုၢ်ဝဲၢ်နီၤ, အဒိလၢမံၤဆူၣ်ဧါ ပန့ၣ်ညၣ်ကမၤနီၤ တဝဲ, တဘိ, ခံဘိ, သၢဘိ, လွံၢ်ဘိ, ယဲၢ်ဘိ, ဃုဘိ, နွံဘိ ယမ့ၢ်ဃုမး, ညၣ်ကမၤနွံဘိညါ ဖးန့ၢ်လံ, ဖးန့ၢ်လံနီၤ ညၣ်ကမၤနွံဘိန့ၣ် ဒီပုၢ်ဝဲၢ်, ပအီၣ်ဘၣ်တကိးဃီ တနံၤညါပကဃ့ဝံၤပညၣ်, တၢ်မ့ၢ်မ့ၢ်ညၣ်ကမၤကလၤတသွါအါဘၣ်နီၤ, လၢပလဲၤတၢ်တဂီၤဘၣ်နီၤ ညၣ်ထီၣ်ထံနံၤဖဲမုၢ်ဝါဂီၤဂီၤန့ၣ်ဘၣ်, မုၢ်ဝါဒီးလၢမုၢ်လီၤဘၣ်နီၤ, မုၢ်ဝါဒီးမုၢ်လီၤဘၣ်ဒီး မုၢ်ဆါခါတပ့ၢ်ဘၣ်ဘၣ်ဒီးနီၤ, ကဲ ဒီပုၢ်ဝဲၢ် ပတဲဘၣ် ပဃ့ဝံၤဆိပညၣ်ဝံၤလီၤဒီး ပကတဲအီၤဘၣ်တကိးဃီနီၤ, နံၤညါနွံဘိလီၤ. ကဲ ဒီပုၢ်ဝဲၢ်နီၤ အဝဲတနံၤညါ ပနံၤညါနီၤ ဒီပုၢ်ဝဲၢ်, ပနံၤညါအါဘၣ်နီၤ ဃုမးနီၤ, ဃိးဘိနီၤ ဒီပုၢ်ဝဲၢ် ညၣ်ကမၤ, ညၣ်ကမၤဃိးဘိ, ဘၣ်ယၤမုၢ်ဂီၤယကွၢ်အိၣ်နွံဘိ, မ့ၢ်ယၤဃုမး, တဲဃုဘိဃုလီၤ နွံဘိနွံလီၤ အိၣ်ဃိးဘိမးလီၤ, တဆံဝဲဒီးညၣ်စ့ယိၣ်ခံဘိ, ညၣ်စ့ယိၣ်လၢတဘိ, ညၣ်စ့ယိၣ်တဘိဘိဖးဒိၣ်ကံဒီးဃုဘၣ်နီၤ, ဝံၤမးဒီပုၢ်ဝဲၢ်နီၤ ဒိ ဘၣ်ဃိမ့ၢ်ဧါ, မ့ၢ်ဒီပုၢ်ဝဲၢ်, ညၣ် ပန့ၢ်လၢမဟါလံနီၤ, ယလဲၤကွၢ်ကၢမုၢ်ဟါလီၤနီၤ သဝီလီၤနီၤ, ယကလိလိဟဲကွၢ်အံၤဒီပုၢ်ဝဲၢ်ဒ်နီၤ, ပှၤလၢနီၤဒီပုၢ်ဝဲၢ်, ညၣ်ဂီၤမ့ၢ်နၢၤနၢၤဒီပုၢ်ဝဲၢ်, နၢၤနၢၤတၢ်မ့ၢ်ပပာ်လၢတူၢ်ယဲၢ်ပူၤမး, စးဘၣ်ဒီပုၢ်ဝဲၢ်, မၤအံၤခးနီၤ ဃုဘၣ်နီၤ, ကမၤအီၣ်ညၣ်ဂီၤမ့ၢ်အံၤခး, ပာ်လၢတူၢ်ယဲၢ်ပူၤမး, လၢမုၢ်ဟါန့ၣ်မး, ဃုအီၣ်မုၢ်ဟါဒီးအဝံၤဆိကမိၣ်, ဃုအီၣ်မုၢ်ဟါဒီး, ဒီပုၢ်ဝဲၢ်ကွၢ်အကဲယကဲ တဂၤဘၣ် န့ၣ်ညၣ်မုၢ်နၤ, သဝီလီၤယလဲၤကွၢ်, ဘၣ်ဒီးမဟါဒီးအိၣ် 3 ကံလိ 4 ကံလိ, ညၣ်နီၤဒီပုၢ်ဝဲၢ် ညၣ်ဂီၤမ့ၢ်လၢမုၢ်ဟါ ညၣ်လၢမုၢ်ဟါဒီးလီၤ, ကဲ ဒီပုၢ်ဝဲၢ် ပကသ့ဝါဆှံဆိဒ်နီၤ, ဘျီညၣ်ဂီၤမ့ၢ်န့ၣ် ကသွဲအီၣ်အံၤခးမးအါညါ, ပကမၤအံၤခးဘျီ ယကဃိဒီးအမိၢ်ပှၢ်လၢကဃးအီၣ်ဂ့ၤနီၢ်ခုမး, ကဲဒီပုၢ်ဝဲၢ်နီၤ ခါခါဒီးပသ့ဝါဆှံပညၣ်ဝံၤလံနီၤ, အိၣ်တၢ်ကဘၣ်ပဲအံၤခွံအံၤခးလီၤ, ဆိကမိၣ်တၢ်နီၣ်ဒိၣ်ခံဘိဒီးပကချီဆံၣ်အီၤမး, နီၢ်ခုမးနီၤ, တၢ်နီၣ်ဒိၣ်ခံဘိပကချီဆံၣ်အီၤယၤန့ၣ်လီၤ, မ့ၢ်လၢညၣ်ဂီၤမ့ၢ်န့ၣ် ပကဃိ, ပကဃိဘျီဒီးအကဲ, ပကမၤဒ်အံၤခးမး, ပကဘံၣ်အီၣ်ဒ်အံၤခးကန့ၣ်လီၤ, ဘျီဒီးတနီၤမး, တနီၤဘျီဒီးအဝဲတနီၤဒီး ပကတိၢ်, ပကချီတိၢ်, ဝံၤဒီး ကမၤအီၣ်ညၣ်ဖိချီတိၢ်တခါ, ဘျီဒီးညၣ်ဖိအံၤခးတခါ, ဘျီဒီးညၣ်ဖိအဃိတခါ ကဲလၢကန့ၣ်, ဘၣ်, ဘၣ်နီၤ ဝံၤနီၤ, ဝံၤလီၤ, တံကျါလီၤယၤ, တံကျါ, ကဲ ဒီပုၢ်ဝဲၢ်ကပဲအီၣ်ဆိညၣ်ဂီၤမ့ၢ်အံၤခးနီၤ, ဘျီဒီးပကသ့အီၣ်ဘၣ်တကိး ဒီပုၢ်ဝဲၢ်ကွၢ်လၢညၣ်ဂီၤမ့ၢ်အိၣ်ခံမံၤဝဲ အအိၣ်ကဲကဲနီၤ, အဘိ, အဖုတမံၤအထီတမံၤ, ဖးလဲၢ်ခါဘိ, နီၢ်ခုမးနီၤ, ကွၢ်န့ၣ် ဒီပုၢ်ဝဲၢ်နီၤ, အိၣ်ပှဲၤမံၤလဲၣ်တၢ်အံၤ ယယၤမးတဘၣ်ဘၣ်, အိၣ်ဒီးအဖုအိၣ်ဒီးအထီနီၤ, မ့ၢ်တၢ်ကျးဒီးအဖုနီၤ, ဖုလီၤတံကျါလီၤဖဲ, မ့ၢ်တၢ်ကျးဒီးထီဒံးထီဒံးနီၢ်ခုမးနီၤ, ကျးထီနီၤ, မ့ၢ်အဂီၢ်ထီ, အန့ၣ်သီ, ဖုထီဒီး, အကဲ, အကလီကပညီလဲၣ် ဖီဘၣ် တနကွၢ်နီၢ်ဖုအိၣ်တဘိကဲလဲၣ်လၢပှၤကျါ, သးလၢယဃုအီၣ်န့ၣ်ဘၣ်ယတန့ၢ်အီၣ်နီၢ်ဖုယကကျိကျိနီၤ, တၢ်ဘိနီၢ်ဖုဘၣ်ဒီး, အဖီဘၣ်ဘၣ်ဒီး, ကဲ ဒီပုၢ်ဝဲၢ်ပတတဲဘၣ် ပကပဲအီၣ်ဆိညၣ်အံၤခါဒ်နီၤ, ဝံၤလီၤဒီးပတဲအီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ သ့ဝါဆှံညၣ်ဝံၤလံနီၤ, ခါဒိးပာ်ထံချီလံနီၤ, ပကချီဆံၣ်အီၣ်ညၣ်, ကမၤဖိခံဘိနီၢ်ခုမးနီၤ, တၢ်ဆၢကတီၢ်ပကချီဆံၣ်အီၣ်ဒီးပကဖၢလီၤဆိဝဲဒၣ် ပတဖၢလီၤဆိညၣ်ဘၣ်, ပမုၢ်ဂၤဟ့ၣ်တဲဘၣ်ပှၤတၢ်ကူၣ်, ပနီၣ်ဘၣ်, ပမုၢ်ဂၤတဲဘၣ်ဖၢလီၤဆိတၢ်တမူနသးမး, မခိးလၢ်ဒီပုၢ်ဝဲၢ် လီၤလံ ဒီပုၢ်ဝဲၢ်နီၤ, နီၢ်ဘီဖိဒုးအီၣ်လၢ်လံနီၤ, အီၣ်ဘၣ်စၢၤလၢ်လၢ် ပအီၣ်ခဲကိးလၢညါ, မးနီၤ, အခါဒ်ပအီၣ်ဘၣ်စၢၤလၢ်လၢ်လီၤ ဒီပုၢ်ဝဲၢ်နီၤ, ကမၤန့ၢ်က့ၤက့ၤတံၢ်, ဝံၤ, အနၢမူဖိတၢ်မး ဝဲလီၤဖျိးအါ ပ့ၢ်ဝဲလဲၣ်နီၢ်ခိမးနီၤ. ပ့ၢ်ဘၣ်ဒီးအဝံၣ် ကစံးသ့ယအဝံၣ်မး အနၢမူဒိၣ်ဘၣ်. ယအီၣ်လီၤဆံးအီၤမး ကဲကဲဒ် ကဲဒ်သိးတၢ်အထူကဒိၣ်ဟီဒီး ထူမ့ၢ်ဒိၣ်ဟီန့ၣ် ထူတခါကကျါန့ၣ် တဒိၣ်ဟီဘၣ်မး. ကဲတံၢ်နီၢ်မဖိမၤခိးလၢ်နီၤ ဒီပုၢ်ဝဲၢ် မ့မ့ၢ်ပသၢဝါဒီးပကတပာ်တဘှံးလီၤနီၤ. မ့မ့ၢ်လၢပမုၢ်အတဲဒၣ်ကဲ မ့မ့ၢ်လၢအကဲနီၢ်မဖိန့ၣ် နီၢ်ခိတဘၣ်ပာ်တဘှံးလီၤမး. အကဲပာ်တဘှံးမး တၢ်ပာ်တဘှံးဘၣ်ပတၢ်အိၣ်လၢ်လၢ် န့ၣ်မး မ့မ့ၢ်လၢတၢ်မ့ၢ်အိၣ်လၢဒီခိၣ်န့ၣ်မး န့ၣ်မး. မုၢ်ဂၤန့ၣ် အသ့ဝဲဒၣ်သ့မး ယမုၢ်ဂၤကဘျံး မုၢ်ဂၤကဘျံးတဲဘၣ်ယၤ မုၢ်ဂၤကဘျံးတဲ ချီဆံးအီၤအဝဲဒၣ် တတဘီ ယဆိကမိၣ်ဝံၤလီၤမး ယကဆိကမိၣ်တဲဝံၤ တတဘီချီဆံးန့ၣ်ဃုဘၣ်. ဝံၤမး နမ့ၢ်အီၣ်ဘၣ်နကကွဲန့ၣ်နၤ ဒ်သိးယတဲပျးနၤန့ၣ် ဝံၤမး. သၢဝါလီၤလံ ဒီပုၢ်ဝဲၢ် တၢ်နမူဒုးစိလီၤဒီပုၢ်ဝဲၢ် ပသၢဝါနီၢ်ဖိမၤခိးလၢ်လၢပှဲၤလီၤနီၤ ဝဲဒၣ် နမူလံဒီး ဒီပုၢ်ဝဲၢ် နမူ ဝဲ အီၣ်ဘၣ်ဒံးဘၣ်မး နမူတဘၢဘၢလံဒီး နီၢ်ခိမးဖးန့ၣ်နီၤ. နမူလီၤစိလံနီၤ ပသၢဂီၤပသၢဝါနီၢ်ဂီၤဖိမၤခိးလၢ်နီၤ ဒီပုၢ်ဝဲၢ် ဝဲတကိး ကဲပကဒီလီၤပညၣ်ဖိဒီပုၢ်ဝဲၢ်နီၤ တၢ်နမူနသးဝံၤလံ ညၣ်ဖိဒီးခံဘိလီၤနီၤ ညၣ်ဖိဒီးဘၣ်ပျဲအီၣ်နီၢ်ခုမီ ဒီးဖိမုၣ်နီၤဒီးဖိခွါလီၤ ယကအီၣ်အခိၣ်သၣ်ဃံလီၤ ကဲလံ ယအီၣ်ခိၣ်သၣ်ဃံဝံၣ်မးညါကျဲ ခိၣ်သၣ်ဃံဝံၣ်နီၢ်ခုမီနီၤ. မ့မ့ၢ်လၢညါဂီၤမဲဒီး ပကဃိလီၤခဲကိး ကၢ်လီၤအဃိလီၤမး လီၤဒုးကမၤလီၤဒီးအဝဲဒၣ် အအံၣ်ခါမး တၢ်ဖီၣ်ဆၢလီၤလီၤဒီပုၢ်ဝဲၢ်နီၤ ပတမၤမူဂ့ၤသၣ်ဘၣ်ဒီပုၢ်ဝဲၢ် မ့ၢ်မၤမူဂ့ၤသၣ်ဖိမုၣ်ဖိခွါ ဖိခွါအီၣ်ဒၣ်ဘှဲလၢဖိမုၣ်နီၤအီၣ်ဘိဘၣ် တၢ်နီၢ်ဖိဆံးလံ တၢ်ကျးလဲၤယါလီၤ အံၤတၢ်တဖီၣ်ဆၢ ကီးမၤလီၤဒီးရိဒံၣ်စဲးသ့ၣ်ကဲမး ဘၣ်လိၣ်ကယီဘၣ်ဝဲ ပှၤဖးန့ၣ် လိၣ်ရိဒံၣ်လၢၤဘၣ်ဘၣ်ဒီး ဆၢလဲၣ်ကဘၣ် မၤလီၤညါလီၤ ဒီပုၢ်ဝဲၢ် ညၣ်ဖိ ညၣ်ဖိခံဘိဒုးနုာ်နုာ်ယဲလဲၣ် ညၣ်ဖိခံဘိ ကွၢ်ဂ့ၤက့ၤမၢနီၤ ဃုမနီၤ ပတ့ကျးက့လီၤယၤ ညၣ်ဖိလီၤလံ ဒီပုၢ်ဝဲၢ် ဆံသၣ်နီၤ ဆီမိၢ်ခါဒ့ခံဂၤကဘၣ် မိၢ်ခါဒ့ခံ မိၢ်ခါဒ့ခံ သ့ၣ်ညါမိၢ်ခါညၣ်ဟီယၤ ကဲမိၢ်ခါဒ့ခံန့ၣ် ဒ့ခိဒ့ဂၤမ့ၢ်ဘၣ် ကဲမံဖိဒၢဖျၢၣ်န့ၣ်ဒ့ခံ နီၢ်ခုမိၢ်နီၢ်ခုပၢ်ဒီး ပှ့ၤမံဖိဒၢဖျၢၣ်ဒုးကဲတပှၢ်လီၤဒီပုၢ်ဝဲၢ် နီၢ်ခုမိၢ်နီၤ သတူၢ်လၢ်န့ၣ်လံ နကွၢ်ဒီပုၢ်ဝဲၢ် ပသိတမီၢ်လံဘၣ်နီၤ အဘ့ၣ်အကုလီၤအဲၣ်ဝံၤလၢကၠီၣ်လီၤထီၣ်က့ၤပံလါမံၤလီၤ ပံလါမံၤမ့ၢ်ဘၣ်ကဲဟီၣ်ခိၣ် ဟီၣ်ခိၣ် တလီၤပှီၢ်ဘၣ် လီၤပှီၢ်ဘၣ်စ့ၢ် တီဝဲတီဝီထီၣ်လီၤ အဟုဖၢလီၤန့ၣ် တလီၤပှီၢ်ဘၣ် အကုအီၤတလီၤပှီၢ်ဘၣ် ခုမိၢ်စ့ၢ်မးနီၤ မ့ၢ်ဝဲဒ်သိးဘၣ်ဖျၢၣ်ဖျၢၣ် အဝဲအသးလီၤန့ၣ်လီၤပှီၢ်မး အဖဲလီၤပှီၢ်တန့ၣ်မး နီၢ်ခုမိၢ်လူၤပံၤဘၣ်ပျးဒီး ထံၣ်ဒံး ကိးပူၤလီၤန့ၣ် နီၢ်ခုမိၢ်ဖီမံသွဲတသ့ဒီးလၢညါခါ မိၢ်ပၢ်မၤအဂီၢ်လၢသ့ၣ်မုၢ်ဒီး မ့ၢ်တယၤမ့ၢ်ပှ့ၤအဂီၢ်မံဖိဒၢန့ၣ်ဒီး တမ့ၢ်အီၤက့ၤမး ပှ့ၤန့ၣ်မံဖိဒၢန့ၣ်သးခုယၤက့ၤမး သးခုဝဲ ကဲဒီပုၢ်ဝဲၢ်နီၤ ပညၣ်ဖိချီဆံၣ်နီၤ ခိးနီတစဲးဖိနီၤ ဒီပုၢ်ဝဲၢ် ဖိချီဆံၣ်ဒီပုၢ် ဝံၤဝံၤလီၤဝဲဒ် နမူတပှၢ်တၢၢ် ပတမၤကယီဘၣ် ပတမၤမိၢ်ဂ့ၤသၣ်ဘၣ်နီၤ မ့မ့ၢ်ဒ်သိးလၢ မ့ၢ်မၤဒီးမိၢ်ဂ့ၤသၣ်ခဲကီးပကဘ့ၣ်လီၤဒီးနီၢ်ကျဲဆံၣ်မး မ့ၢ်မၤမိၢ်ဂ့ၤသၣ်ကမူၣ်ဒုး ဝံၤတံၢ် ဖိမုၣ်ဝဲဘူၣ်ဘၣ်ဒ် ခိးကၠိဖိနီၤ ဒီပုၢ်ဝဲၢ်နီၤ ကဲဒီပုၢ်ဝဲၢ်နီၤ ခါခါဒီးပတၢ်သူၣ်ထံမံလံနီၤ အီၣ်ကူပျးလံနီၤ ဒီပုၢ်ဝဲၢ် ညၣ်ဖိချီဆံၣ် မ့ၢ်ဖိမုၣ်အကဝံၤကၢ်ယဖၢလီၤဒီးညၣ်တကွဲးလိ ခါဆၢခါဆၢမး မ့ၢ်လၢပဂီၢ်ဒီးဝံၤတံၢ်မး မ့ၢ် ဝဲဒၣ်တၢ်ခါဘၣ်ကဒိၣ်စဲးသ့ၣ်ညါဘၣ် မ့ၢ်တၢ်နမူစဲးဒီပုၢ်ဝဲၢ်နီၤ လီၤတံၢ်ကျါနီၤ ဖိမုၣ်နီၤ တံၢ်ကျါ ဘၣ်ဂီၢ်လံဒီပုၢ်ဝဲၢ်နီၤ ပတၢ်သူၣ်ထံမံလံနီၤ ပာ်လီၤဖဲလီၤ ဘျီဒီးအကဲ တၢ်သူၣ်ထံနတၢ်ဃိးထံဒီပုၢ်ဝဲၢ် ဆၢကတီၢ်ခါခါဒီးပကဃိလီၤဆိပညၣ်ဂီၤမဲနီၤ ဒီပုၢ်ဝဲၢ် ပညၣ်ဂီၤမဲပကဃိမံအီၤတစဲး ကဃိမံအီၤမး ကဃိမံအီၤမ့ၢ်ဝံၤဘျီဒီး အကဲပကဘံၣ်အီၤဒီးညၣ်အံၣ်ခါမး ညၣ်အံၣ်ခါဒီးပသ့ဃၢၤန့ၢ်ဝံၤလံနီၤ ညၣ်အံၣ်ခါနီၤ ဒီပုၢ်ဝဲၢ် တနံၤညါ မ့မ့ၢ်လၢဒ်လီၤဒီးဖၢလီၤလံ ညၣ်အံၣ်ခါအါစဲးက့ၤနီၤ မိၢ်ဒ်လဲၣ်လဲၣ် ညါဂီၤမဲာ်သး အံၤတၢ်ဘိသ့ၣ်အမိၢ်ဒ်ယလီၤ ယဆိကမိၣ်သးလၢဖုထီန့ၣ် အကဲမိၢ်နီၤဖးနီၤမ့ၢ်ဘၣ်မိၢ်ဒ်ကိာ်ဘိ ယန့ၣ်ဟီ ကဲကဃိမံဆိညါထံနီၤဒီပုၢ်ဝဲၢ် ဃိမံညါလီၤပဘ့ၣ်လီၤအီၣ်ဘၣ်တကိး ကဲဒီပုၢ်ဝဲၢ်နီၤ ဆိကမိၣ်ကတိၤလီၤဆိကမိၣ်တၢ်ပှၢ်ဘၣ်ဒီးဘၣ်ဃိဆိလၢညါနၤ မ့ၢ်အိၣ်ကဲဒိနၤဧၢ မံလံဒီပုၢ်ဝဲၢ်နီၤ ညါဃိနီၤဒီပုၢ်ဝဲၢ် တံကျးနီၤ ဃုမနီၤ လီၤတံကျး ဒီပုၢ်ဝဲၢ်နမူမး အီၣ်ဘၣ်တကိးနီၤ အံၤတနံၤညါပကဘ့ၣ်အီၣ်ဒီးညါအံၤခါမုၢ်မုၢ်နီၢ်နီၢ်လီၤ နမူနဆၢနီၤ ညါဃိလီၤအံၤဒုးအူလၢ ဝံမးဝဲဒုး ဝံသ့နီၤ ဃုမနီၤ ကဆူလီၤမိၢ်ဂ့ၤသၣ်လီၤနီၤ ဆူလီၤမိၢ်ဂ့ၤသၣ်လီၤ ဒီပုၢ်ဝဲၢ် ဆၢကတီၢ်ကဆူလီၤမိၢ်ဂ့ၤသၣ်ဒ်ပကဘ့ၣ်လီၤ နီၢ်က့ၤဆံလၢတၢ်အိၣ်ဖှိၣ်ကျါစ့ နီၢ်က့ၤတၢ်လီၢ်ဘီၣ်မးနီၤ အဘီၣ်ဃုဘၣ် ဘီၣ်ပဲာ်လဲၣ် ထံဒိၣ် မ့ၢ်နလံၤလိၤက့ဘၣ်ကါ တလံၤလိၤတၢ်ဒီး နက့ၤဆံလီၤကတိၤလီၤတၢ်နမူနသးနီၤ ဃုဘၣ်နီၤ ပှၤဒီပုၢ်ဝဲၢ် အံၤကမၤဆံမ့ၢ်ကယီကယီ မဲာ်ထံအိၣ်တအါဘၣ် ဘၣ်မၤခံဖျၢၣ်နီၤ မ့ၢ် တိၢ်လီၤတၢ်နမူနသးလီၤဒီးပဖီလီၤညါဂီၤမဲာ်လီၤ ဘၣ်ဂီၤလံ နမူ နသးဘၣ်ဂီၤလံ ဒီပုၢ်ဝဲၢ် နနၢထံလီၤနီၤ ထံဆးဒီပုၢ်ဝဲၢ် ကဆူလီၤမိၢ်ဂ့ၤသၣ်ထံနီၤ ကဲ ဒီပုၢ်ဝဲၢ် ပကဆူဘျဲးမိၢ်ဂ့ၤသၣ်အီၤနီၤ ဖဲညါဒ် မိၢ်ဂ့ၤသၣ်နနၢ ဒီပုၢ်ဝဲၢ် ပဆူဘျဲးမိၢ်ဂ့ၤသၣ်ဝံၤဘျီမး ပကဘ့ၣ်အီၣ်ပညါအံၤခါနီၤ မ့ၢ် ပတုၤလီၤမိၢ်ဂ့ၤသၣ်ဝံၤလံနီၤ မိၢ်ဂ့ၤသၣ်တတုၤဖိလီၤ ညါအံၤခါဒ် ပလဲၤယါန့ၣ်လီၤမး မ့ၢ် အနၢမူမး ဒီပုၢ်ဝဲၢ်နီၤ မိၢ်ဂ့ၤသၣ်ဒ်နနၢလီၤ တနံၤညါဒ်ပမၤ မၤဟဲဟဲလီၤ မ့ၢ် ဝံၤဝံၤဟဲဟဲနီၤ ကမနီၤ မ့ၢ် ဘၣ်ဒီးလီၤခံကုာ်ခံကုာ်ကါန့ၣ် ညါဂီၤမဲာ်ကျး မ့ၢ်ဒီးလီၤခံဘၣ် ဘိတဘိဖးန့ၣ်ဒီး မ့ၢ် ညါဂီၤမဲာ်ကျးဒ်သွါက့ၤမးနီၤ ကမနီၤ သွါမး ဟီၣ်ဘၣ်တကိးမ့ၢ်ဒီးဟီၣ် ဒီပုၢ်ဝဲၢ် တနံၤညါဒ် ဟီၣ်ဘၣ်တကိးလၢညါဂီၤမဲာ်နီၤ ညါဂီၤမဲာ်ဒီးညါကမၣ် မ့မ့ၢ်လၢလဲၤဝီၤဂ့ၤဒီပုၢ်ဝဲၢ် တနံၤညါဒ် အဝဲတဘၣ်ထီၣ်ဘၣ် ဘၣ်ဒီးအဝဲကွၢ်အဝီၤကလၢ လိၣ်ဒၣ်ကွၢ်နီၤ ကွၢ်လီၤက့ၤထုးဒီး ကွၢ်လီၤက့ၤထုးအီၤဒ် ဘၣ်ဒီးကွၢ်ယါန့ၣ်တပ့ၢ်က့ဘၣ်နီၤ ကဲ မၤလီၤတၢ်ဝါလီၤဒီပုၢ်ဝဲၢ် ဖီလၢဝံၤဝံၤဟဲဟဲလီၤနီၤ ကမနီၤ ဝံၤလီၤတ့ၢ်လၢညါဂီၤမဲာ်နီၤ တ့ၢ်ကျး ဝဲကၠီအီၣ်တကိးလီၤညါဂီၤမဲာ် ဝဲကၠီတဲဒၣ်န့ၣ် အဘီဒုးလၢပဂီၢ်အိၣ်လၢဝဲလဲၣ် ဝဲကၠီပုၢ်ဒ့ဧၢ အီၣ်ဘၣ်တကိးဒီးဟီ ဘၣ်တကိးဒီးညါဂီၤမဲာ်နီၤ ဃုမနီၤဝံၤနီၤ မ့ၢ် ပှၤညါလိၣ်ဘၣ်မး မုၢ်နၤဘီ တန့ၢ်တပြံဘၣ်ဝဲန့ၣ် ဖးန့ၣ် ပှၤမၤဝံၤညါလိၣ်ဒိၣ်မး ဃုမနီၤ ကဲ မၤလီၤတပၢၢ်ကီးလီၤ ထံယီၤန့ၣ် ထံယီၤနီၤ ဃုမနီၤ ထံယီၤမ့ၢ်အိၣ်လၢထံခၢၣ်သးကျါန့ၣ် ဘျီဝဲဃုဘၣ်တလၢာ် အကဲမ့မ့ၢ်ဘၣ်ကွၢ်ကၢန့ၣ် ပမၤဒၣ်လၢကၢ်ဖးဒိၣ်လၢန့ၣ် တဲလၢန့ၣ်ဒၣ် ပမၤဒၣ်လၢန့ၣ် ဘျီဒီးပကညီအါမး ပမၤဝဲ ဘျီဒီးယူၤတနီၤန့ၣ် ယယူၤမးဘၣ် ယယူၤပျးဘၣ်ဘျီလံ ယယူၤဘူၣ်ဘၣ် ကၢ်ခီထီကလၢ ကၢ်ခီထီဘျီ လဲၤယူၤဘျီ အိၣ်တ့ၢ်လၢကၢ်ကိးပူၤ လၢကၢ်ခိၣ်လဲၤဝါဃီၤယၤ မ့ၢ်တၢ်ဟူးဘၣ် နဲက့ၤမ့ၢ်တဘၣ်ဘၣ်န့ၣ်အိၣ်တ့ၢ်လီၤ မ့ၢ်တၢ်ဟူးဘၣ်လီၤပျံၤ ဘၣ်ဘၣ်ဘျီန့ၣ် ဘူၣ်ကဂဲၤပျုၢ်အီၤဘျီ မိၣ်သးကသးဒိၣ်လီၤ ဂုၤကဒါက့ၤလၢလီၢ်ခံဒၣ် မ့ၢ်ဂုၤလီၢ်ခံဘၣ်န့ၣ် ဘံဘူပဲန့ၣ် မ့ၢ်တၢ်ဟူးဘၣ် ခီသၣ်ဃၢၤပျံၤပှၤမၤပျဲ ခီသၣ်လၢအကဲပှၤသၣ်ဒီး ပှၤသၣ်ဒ်သိး အကဲပှၤခီသၣ်တိၢ်တိၢ် ဒီးကိး ကဲ ဒီပုၢ်ဝဲၢ် ပသၢဝါဒံးဘၣ်ဂီၢ်လံနီၤ ဝဲဒၣ် လီၤတ့ၢ်ကျါနီၤ သၢဝါပသၢဝါမိၢ်ဂ့ၤဃ့နီၤ ဆူလီၤဘၣ်ဂီၢ်လံ ထံကုာ်ကဲနီၤ မ့ၢ်ဘၣ် န့ၣ်ယလီၤဝဲညါ တဘိဘိဒုးဖးဒိၣ် နီၢ်ခုမူအီၣ်ဝံၤဝံၤနီၤဝဲ ဝံၤဝံၤ နီၢ်ခုမူနီၢ်ခုပၢ် မ့မ့ၢ်လၢယဖိခွါန့ၣ် အီၣ်ဝဲန့ၣ်အါလၢကါအီၤနၤ ယဖိခွါဒ်အဝဲဒ်သိးသးပှၢ်မး အသးပှၢ်ယၤန့ၣ် အီၣ်ညၣ်ဃံတသ့ဘၣ် မ့ၢ် အကဲပှၤသးပှၢ်လၢ အီၣ်လံာ်ညၣ်ဃံဘၣ်ကျါဒ် ကဲဖိသ့ၣ်ကဲဖိလၢသးပှၢ်လီၤမး မိၢ်တပၢ်ခံဂၤန့ၣ် ညါဘီၣ်မးမး မ့ၢ် မ့ၢ် အပၢ်န့ၣ် 17 နံၣ်, အမိၢ်န့ၣ် 13 နံၣ်, အဖိခွါန့ၣ် နံၣ် 20 မး. ကဲ ဒီပုၢ်ဝဲၢ်ကမၤလၢဃုာ်ဒီး မိၢ်ဂ့ၤသူမိၢ်ဂ့ၤသၣ်ပျၢ်ဃီဃီလီၤနီၤ ဃုမနီၤ. ညၣ်ဖိနၢၤနၢၤနီၤ မိၢ်ဂ့ၤသၣ်ဒီးဘျဲးဖဲဘၣ်လီၤ ဒီပုၢ်ဝဲၢ်နီၤ. ဝံၤဝံၤလီၤနီၤ ဃုမနီၤ. ဝံၤဝံၤ ဆၢဆၢ လီၤအီၣ်လီၤအီလံဒီးခံပၢ်ဧၢ လီၤအီၣ်လီၤအီဝဲ ဃုမနီၤ တလီၤအီၣ်ဘၣ်ဒ်ယသးမဲာ်တၢ်ဒ်သ့ဝဲန့ၣ် ဖဲတဲ ကဲပကမၤဒီးနီၢ်ဘီပိနီၤ. နီၢ်ဘီပိဒီးပကမၤလါယဲလီၤနီၤ တၢ်တခါဒ် မ့မ့ၢ်လၢအဘိတိၤခါန့ၣ် ပကမၤလၢဘံၣ်အီၣ်တၢ်ဒ် ယတၢ်လံခီၣ်ထံးတၢ်သီတဲဒိၣ်ကဲဒီး ဒီပုၢ်ဝဲၢ်နီၤ, sorry နီၤ. ကဲ ဘၣ်ဂီၢ်လံ ဒီပုၢ်ဝဲၢ်ကဘိးလီၤသိလီၤ. ဖုမိၢ်နဆိကမိၣ်ကဝံၤဧါ. ဝံၤလီၤတံၢ်ကျး. မၤသိနၢၤနၢၤလီၤနီၤ. မၤသိဒီးကယီန့ၣ်ခုဘၣ်. ကယီတကဲးနီၤ. နမ့ၢ်တဲကယီဘၣ်တနီၣ်ဘၣ်ဒီး. နီၣ်ဘၣ်ဝဲ. အီၣ်ကယီယီ. အီၣ်ကယီဝဲ ပမုၢ်ဂၤတဲဝဲကိးဝီဒဲးဒီး. အီၣ်ကယီနဒိၣ်တၢ်ဂ့ၤနီၤ. အီၣ်ကယီဆူၣ်န့ၣ်နညၣ်ဝါ. မ့ၢ်ဒီး ခုမိၢ်မ့ၢ်ယအီၣ်ကယီဆူၣ်ကလၢၤဟီယဲ. မ့ၢ်လံ. ဝါဖီလီၤ. မ့ၢ်ဒီးခုဘၣ်. ကၠီဝါဖီလီၤလၢလီၤတဲဒီးဆီကၠီလၢကၠီန့ၣ်. မ့ၢ်ကၢ်နီတၢ်န့ၣ်, တၢ်တဖီၣ် မ့ၢ်ဘၣ်ဒီး. တၢ်တဖီၣ်ဆၢဒီး. OK နီၤ ခုမိၢ်. မ့ၢ်. မၤဒီးကီၢ်ဆံတၢ်တိၢ်ခံတိၢ်နီၤ. မ့ၢ်. ပမၤလီၤဆိတိၢ်ခံတိၢ် မၤတၢ်လီၢ်ခံတိၢ်ခံတိၢ်. ယန့ၣ်မး. မ့ၢ်. ဆိကမိၣ်ဒ်ကဝံၤလီၤမးဒီပုၢ်ဝဲၢ်. ဝံၤဘၣ်ကိးခါခါဒ်မံသွ့ပ့ၢ်ဟီၣ်လံ တီတၢ် တီတၢ် တီတၢ်. ညၣ်ဂီၤမဲကသူ အဘၣ်တကိးလၢညၣ်ဂီၤမဲကသူနီၤ ဒီပုၢ်ဝဲၢ်တနံၤညါ. ခီညါပကိးဒီးလၢညၣ်ဂီၤမဲကသူ ညၣ်လိၣ်ဝံၤလံ, ညၣ်သူမွဲဝံၤလံ ပကမၤဒီးညၣ်ဂီၤမဲဒီး ဒီပုၢ်ဝဲၢ်. ဆိကမိၣ်ဒ်ကဘှံးက့လီၤ. နီၤ ခုမိၢ်နီၤ. နမူဟီၣ်လံဒီး ယဲဒၣ်တဆီထီၣ်ဘၣ်ဒ်နမူဟီၣ်လံမး. လီၤလၢလီၤဘဲးဟီ, ယူၤဟဲကရ့ၣ်ယဲဒ်ဒီပုၢ်ဝဲၢ်, ဝဲဒ်ကဝံဃာ်ကဲလီၤ. OK နီၤ. ဆၢကတီၢ်ခါအံၤဒီး ပကဘိးအီၣ်ထံခဲကိာ်နီၤ, ပကမၤနၢမူဟီၣ်ဆိတစဲးဖိမး, ဝံၤမးပကဘိးအီၣ်ထံ, ဆၢကတီၢ်ခါပကဘ့ၣ်လီၤက့ၤလၢပညၣ်ဖိ, နီၤ ခုမိၢ်နီၤ. ညၣ်ဖိဒီးကမၤလၢမၤခိးသၣ်နီၤ ဒီပုၢ်ဝဲၢ်နီၤ, မၤလၢမၤခိးသၣ်အီၤ, ညၣ်ဖိနီၤ ဒီပုၢ်ဝဲၢ်, ညၣ်ဖိဒီး မ့ၢ်ကွၢ်လၢအမဲာ်တၢ်ဒီး ဒိၣ်တၢ်ဂ့ၤအါဘၣ်နီၤ, အကဲအအိၣ်မး, နာ်က့ပှၤမၤကလီၤမး အနၢမူန့ၣ်, မၤလၢအနၢမူကလီၤ, ကဲ ဒီပုၢ်ဝဲၢ်နီၤ ခဲခါဒီးပတၢ်သူဒီးကလါဟီၣ်ဘၣ်ဂီၢ်လံနီၤ, ညၣ်ဖိဒီးလီၤဘျဲးဟီၣ်လံနီၤ ခုမိၢ်နီၤ, ညၣ်ဖိ, ညၣ်ဖိမ့ၢ်ကသူနီၤ ဒီပုၢ်ဝဲၢ်, နၢမူမး ဒီပုၢ်ဝဲၢ်, နၢမူနၢဆၢလီၤဝဲ, ပကဘိးတထံနီၤ ခုမိၢ်, ကမီမီၢ်အံၤ, ပကဃ့လီၤသံးနီၤ, ပဃ့လီၤသံးတစဲးဒီပုၢ်ဝဲၢ်နီၤ, ခါခါဒီးပကဘ့ၣ်လီၤပညၣ်ဖိနီၤ, ကဲ, ပမၤဒီး နီၢ်ဖိတစဲးဖိနီၤ, နီၢ်ဖိတဘိ, ခါခါပကမၤလီၤ, အဝဲဒၣ်ပသၢသၣ်, သၢသၣ်ဘၣ်ပာ်တဘှံးအီၤ ယန့ၣ်ကါဒီးခုမိၢ်, ဘၣ်ယၤခုဘၣ်, ကဲ ယကကွၢ်န့ၢ်ဆိညၣ်ဖိညၣ်ထံၣ်နီၤ ဒီပုၢ်ဝဲၢ်နီၤ, သၢဘိဒီးအညၣ်ဒီးအိၣ်တစဲးဖိဆိကမိၣ်, ဝဲဝံၤဆိအအူအီၣ်ကျးထံၣ်, ကဲ ဒီပုၢ်ဝဲၢ်နီၤ ခါခါတၢ်သူထံဒီးကလါအီၤလံနီၤ ခုမိၢ်နီၤ, ဝံၤဝံၤလီၤယၤခုမိၢ်, ဝံၤညၣ်ဂီၤမဲကသူ ဒီပုၢ်ဝဲၢ်, ဘၣ်တကိးန့ၣ်, ညၣ်ဂီၤမဲနၢၤနၢၤ, ကွၢ်ဒီပုၢ်ဝဲၢ်, ဝံၤတံၢ်ဝဲ, ဝံၤဖးန့ၣ်လီၤ မံၤလံပကမၤလီၤတံၢ်ဒီးထံတစဲးဖိ, ဆၢကတီၢ်ခါဒီးပကကါလီၤပညၣ်ဖိလီၤ ဒီပုၢ်ဝဲၢ်နီၤ, ကကွၢ်ဝံၤအအူအီၣ်ဝံၤလံ, ဝဲဒုး, ညၣ်ဖိဒီးအညၣ်နၢၤနၢၤနီၤ ဒီပုၢ်ဝဲၢ်, ညၣ်နၢၤနၢၤ, နီၢ်ခုမိၢ်နီၤ, ဃိလီၤဒီပုၢ်ဝဲၢ်မ့ၢ်ကၢ်အီၤဘၣ်, ဝဲဝဲနီၣ်ဘၣ်လၢမဟိနံၣ်န့ၣ် နီၢ်ခုမိၢ် လဲၤလဲၤဃုအီၣ်ဒီးကၠီမဲန့ၣ်, ဃိလၢသူမွဲန့ၣ်နီၤ, ဃိလၢနီၢ်နံၤအီၣ်ဝံၤမးနီၤ, ညၣ်ဆၢဒီး, ဃိဘျီတ့အီၣ်ဒီးနၤစံၣ်မး, ဝံၤတံၢ်, အံၤနဃိနၤဝံၤမးဒီပုၢ်ဝဲၢ်, အနၢမူ, ပှၤညၣ်နၢၤနၢၤဝဲ, သၢဘိဒီးဖးန့ၣ်နီၤ ခုမိၢ်နီၤ, အီၣ်ခံဂၤဒီးကကၣ်နီၤ, ပမုၣ်ဖိခွါဝံၣ်ဘၣ်ညါအံၤခါဆိကမိၣ်, ယတဘၣ်ယဲၢ်ဘၣ်အီၣ်ဝံၣ်ကြီယၤ ယဖိခွါ, ညၣ်နၢၤနၢၤ, ညၣ်တဘိလီၤနီၤ တဘိအံၤ, တဘိဒံးလီၤအံၤ, တဘိလီၤ, အဃံစီးဒိၣ်မးညၣ်လီၤ, ဃံစီးအိၣ်ဘၣ်ဒီး အိၣ်အဃံဒီဘိန့ၣ်လဲၣ်, အဃံအပျိၢ်ဃံတၢ်လီၤန့ၣ်လီၤ, အိၣ်ပျိၢ်ဃံဒီးအကဲကပၤဃံလီၤန့ၣ်လီၤ, ကဲမွဲလီၤမးနီၤ, မ့ၢ်, အညါအံၤခါညီဘၣ်အီၣ်ဝဲကဲလၢခုဘၣ်, ဒီးယသုကန့ၣ်နၤလၢကနးမး ယသုဃၢဘျီအိၣ်ဒီးကဲကဲဒံး, နကဘၣ်အိၣ်ဘူၣ်ပှဲၤလီၤခီဒံး, ယပှဲၤဝဲနၤလၢမုၢ်နီၢ်မး, ယမၤန့ၢ်ကွံာ်နၤအသူၣ်, အကဒံ, ကနးန့ၣ် မၤကွံာ်လၢမုၢ်နီၢ်လီၤ မၤလၢနအီၣ်ဝံၣ်ကတၢၢ်လီၤ, တနံၤညါကဟ့ၣ်အီၣ်နၤလၢတၢ်အီၣ်ဝံၣ်မး ခုမိၢ်, မ့ၢ်, မဟါလဲၤစဲးအီၣ်တခွဲးတယၤ နမံကၠူမံခ့မး, ဆိကမိၣ်နမ့ၢ်အီၣ်ညၣ်အံၤခါဘျီ နမံခ့လၢၤဘၣ်ဖဲလီၤ နီၢ်ခုမိၢ်ဟဲက့ၤဒံး နီၢ်ခုမိၢ်မိၢ်သးန့ၢ်မ့ၢ်အံၤဒီးတဲတၢ်ဂီၤမူဒံး, ယတဲန့ၢ်နီၢ်ခုမိၢ် ယကလဲၤဆိအီၣ်ထံ, ယကလဲၤအီၣ်လၢကၢ်ကံကလူ, ယလဲၤကွၢ်အီၣ်လၢကၢ်ဟီ, နီၢ်ခုမိၢ်နတဲနဟးကိးယၤခုမိၢ်, ယဃုစးနၤဖဲညါအီၤ, ယဃုစးနၤတဘၣ်ဘၣ် ပှၤတဂၤဘၣ်လဲၤလီၤလၢကမၤပူၤလံ သ့ၣ်ညါလံ နီၢ်ခုမိၢ်ဒုးဒၣ်အံၤတဲဒၣ်ဒီပုၢ်ဝဲၢ်, ယလီၤမၢ်တဘျးတဘူၣ်ဘၣ်, လီၤမၢ်တဘျးန့ၣ် ကိးလဲၣ်, အဝဲဟးကးဝးဝးပှ့ၤဟံၣ်ပှ့ၤဟံၣ်, အမ့ၢ်တဘၣ်ဒီးတဲတၢ်မူဘၣ် လဲၤလီၤကၠိယၤကါဒီးကမၤပူၤမးဟါ, လဲၤလီၤကၠိဝဲ, ဝဲတဃဲနီၤ, သးပျံၤနကစံၣ်ဒၣ်ဃုပှၤမးဃုဘၣ်, ယစံၣ်ဘၣ်ခုမး ဝဲဒၣ်ကလုၢ်တီတီကသးတီတီ ကလုၢ်ဒ်သးတဖျၢၣ်ဃီလဲၣ်, မ့ၢ်ဧါ, မ့ၢ်ဝဲ, နီၢ်ကီၢ်စးလၢ်, ကဲဒီပုၢ်ဝဲၢ်နီၤ, ပမၤလီၤညၣ်ဝံၤလံနီၤ, ဝဲဒုး အညၣ်နၢၤနၢၤနီၤ, နီၢ်ဃုမးနီၤ, ဟံးဝဲအဃံတစဲးနီၤ, အဃံအိၣ်အါဘၣ်, အဃံအိၣ်တစဲးတမှဲၤဒီးဒီပုၢ်ဝဲၢ်, နီၢ်ဃုမးနီၤ, ကဲ ပကမၤလီၤအံၣ်ခးလီၤဒီပုၢ်ဝဲၢ်နီၤ အံၣ်ခး, ဝဲဒုးကဝံၣ်ဝံၣ်ဃးဃ့ဆိကမိၣ်ဒုး, တၢ်တခါကဲ ပသၢဝါနီၤဒီပုၢ်ဝဲၢ် ပကမၤဒီးပသၢဝါ, ဒီးပသၢဂီၤ, ဒီးမၤခိးလၢ်, မၤခိးလၢ်ပကဆီပြံအီၤမး, ဒီးကျိပိလၢ်, ဒီးနီၣ်ဝီၤပိ လၢပှဲၤလီၤနီၢ်ဃုမးနီၤ, မၤခိးလၢ်နီၣ်ဝီၤပိမၤအါထီၣ်န့ၢ်နၤပသၢဝါစဲးနီၤ, လၢနၢၤနၢၤလီၤဝဲဒီပုၢ်ဝဲၢ်, ဒီးဖျၢၣ်တနီၤ, တၢ်တခါဒုးကဲမၤခိးသၣ်နီၤ မၤခိးသၣ်အံၤမၤဘျဲးမၤခိးသၣ်, နၢမူ, မၤခိးသၣ်န့ၣ် အနၢမူ, နကီလၢထံမး အပံကံရံလီၤနီၤဒီပုၢ်ဝဲၢ်န့ၣ်, ထံနၢၤနၢၤလီၤ, နသွဲအဘ့ၣ်ကန့ၣ် အတခါဘၣ်ဒံးဧါ, မ့မ့ၢ်သွဲအဘ့ၣ်ဘၣ်ဟီခါမး, အခါအဲၣ်ခါအဲၣ်မး, အမးမးဘၣ်နီၢ်နီၢ်တဲဒၣ်နီၤ, မၤအီၣ်ဂ့ၤနၤဒီးအဘ့ၣ်လီၤ, အဘ့ၣ်တမ့ၢ်ဘၣ်မး အံၤဒီပုၢ်ဝဲၢ် သးလဲၤလီၤလီၤ ဖဲန့ၣ်နီၢ်ဃုမိၢ်ခိၣ်မ့ၢ်စဲး, အီၣ်နီၢ်ဃုမိၢ်အီၣ်ခိၣ်မ့ၢ်ခဲကိးကီၢ်ကတၢၢ်ဒီး, မ့ၢ်ဒီး, ဝဲတၢ်သူထံမံခံပူၤ, တၢ်သူထံခံပူၤအိၣ်လံ, တၢ်သူထံခံပူၤအိၣ်ကၠီတၢ်ကိၢ်, ခံပူၤအိၣ်အီၤခံဘၣ်, ခံပူၤနၢဃိ ညၣ်ဖိကၠီလီၤလံ ဒီပုၢ်ဝဲၢ် ကၠီလီၤလၢကဒီကဒါလီၤနီၤ, ကၠီလီၤချ့မး ဒီပုၢ်ဝဲၢ် ခံပူၤနၢဃိဒီး, sorry လီၤနီၤ, ဒီပုၢ်ဝဲၢ် ဝဲဒုး ဝံၤဝံၤလီၤနီၤ, နီၢ်ဃုမိၢ်အီၣ်ဝဲနီတဘျီဒံးဘၣ်အံၤ တၢတၢတဘျီလီၤ, မ့မ့ၢ်လၢညၣ်ဖိမၤအီၣ်ကကန့ၣ်မး ဘၣ်ဃးလၢဘၣ်ဂီၢ်ပြးလီၤ, မ့ၢ်ဘၣ်ဂီၢ်ဘၣ်က့ၤအခါတဘၣ်ဂီၢ်ဘၣ်, ပပၢ်မၤဂ့ၤပှၤလၢညါလၢညၣ်မ့ၢ်တ့အံၤလဲၤလဲၤလီၤမး, ဟီဒီးညၣ်မ့ၢ်တ့ပတန့ၢ်အီၣ်ဘၣ် ပမၤလၢညၣ်ဂီၤမဲလီၤ, ဆိညၣ်ဂီၤမဲသ့ၣ်ပကွၢ်အံၤသိးဂ့ၤမးမး, အကဲညၣ်မ့ၢ်တ့န့ၣ်အံၤသိးဒံးဧါမး, ကဲ အံသးတဖီဆၢကဘၣ်လီၤလီၤ, မ့ၢ်မၤလၢနၤပာ်ထံနီၤတၢ်ထံဒံးဧါမး, လီၤဘၣ်မၤဒီးအံသး ဘၣ်မၤအံသးလီၤနီၤ, အံသးတဖီဆၢလီၤ, ပှၤလၢတဂၤလၢကစၢ်အီၣ်ဝံၣ်မးတခါန့ၣ်, ဒီပုၢ်ဝဲၢ်, ဝဲဒုးကဝံၣ်ဃးဃ့လီၤဆိကမိၣ်ဒုး, ယဒီပုၢ်ဝဲၢ်တနီၤနီၤဒီးအီၣ်ဘၣ်ဝဲအိၣ်မး, မိၢ်ကသၣ်မ့ၢ်တအါဘၣ်ဒီး ပကမၤအါထီၣ်ဒီးခဲကိာ်တစဲးဖိနီၤ, မၤအါထီၣ်က့ၤတစဲးဖိ, ဒီပုၢ်ဝဲၢ်, ဝံၣ်ဝံၣ်, ယၤပျးလံ, ဝံၣ်အခါဘၣ်, ပှၤ, ဖးန့ၣ်, ဝဲ, တတဲလံဘၣ်ဒီပုၢ်ဝဲၢ်, ဖးန့ၣ်လီၤ, ဝံၣ်မး, ကဲ ဒီပုၢ်ဝဲၢ်, တၢ်သူထံမံလံနီၤ, တၢ်အိၣ်ဖှိၣ်ထံမံလံ, တၢ်အီၣ်တၢ်အီမံလၢာ်လံ ပကအီၣ်ဘၣ်တကိးဃီနီၤ, ခုမိၢ်မ့ၢ်ကျၢၤအီၣ်ဒီးမုၢ်သိၣ်ဆၢဒီးကျဲဘၣ်န့ၣ်နီၤ, အီၣ်ဘၣ်တကိးဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, တၢ်အီၣ်တၢ်အီဝံၤလၢာ်လံနီၤ, ပလဲၤဒၢးဒီးဘိးဘၣ်သၣ်ဒီးလူၢ်ခ့ဒီးတစဲး ပကခွဲးသွံဒီးတစဲးနီၤ ခုမိၢ်နီၤ, ဘိးဘၣ်သၣ်ဒီးလူၢ်ခ့ကၠီနီၤ ဒီပုၢ်ဝဲၢ်, နီၢ်ခုပၢ်လဲၤဟုၣ်အီၣ်ဒီးမိၢ်တၢ်တၢ်လံနီၤ, ယမိၢ်ဒီးယကစၢ်ဒီး အီၣ်ဟုၣ်ဘၣ်, ပမိၢ်ဒီးသူၣ်ဝဲဒၣ်ဘျီကဲထီၣ်ပတၢ်ဒီး, တမ့ၢ်အီၤ, မ့ၢ်က့ၤ ခုပၢ်, ဝဲဒၣ်ခဲကိာ်ပဖိ, တ့ကန့ၣ်ကလီၤ, တ့လံ, ဟဲမးနမ့ၢ်မၤတၢ်မၤတပူၤဒီးနကစၢ်ဒီး, နီၢ်ခုမိၢ်နီၤ, မ့ၢ်, တၢ်ဒီးခၢၣ်သူမ့ၢ်ဘဲဘျီဒီး, ကအီၣ်ဘၣ်တကိးမံၤလီၤ, မ့ၢ်, ကဲ ဒီပုၢ်ဝဲၢ်, ခိးတကၠိဖိနီၤ, တၢ်ဒီးဘဲလီၤပအီၣ်ဘၣ်တကိးဃီဖဲညါဝံၤလၢာ်လံနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒ်တ့အီၣ်တ့အီဝံၤလံနီၤ, တနံၤညါဒ်လဲၤကွၢ်အီၣ်တၢ်တဝီလီၤ ဒီပုၢ်ဝဲၢ်နီၤ, ကွၢ်အီၣ်န့ၢ်ဖဲဘၣ်လီၤ, လီၤဖီဃုက့ၤဒီးလၢလဲၤကွၢ်မုၢ်ဟါလီၤလီၤမး, ဆိကမိၣ်ဒ်ကဝံၤအဖိမုၣ်နီၤ, ဝံၤလီၤတ့ၢ်ဧါသ့, ကဲ ဒီပုၢ်ဝဲၢ်နီၤ ပတတဲဘၣ်ပအီၣ်ဘၣ်တကိး အဝဲဒ်, ကန့ၢ်သၣ်ဆံးဆံးနီၤ ဒီပုၢ်ဝဲၢ်, ဘိးဘၣ်သၣ် လူၢ်ခ့ဒီးနီၤ, ဘိးဘၣ်သၣ်လူၢ်ခ့ဒီး ဘျီဒုး, ညၣ်ဖိဖီဟဲဟဲနီၤ ညၣ်ဂီၤမဲနီၤ ဒီပုၢ်ဝဲၢ်, ဟဲလီၤ, ညၣ်အံၣ်ခါဒီး ညၣ်ဖိပဘံးအီၣ်ဃုာ်မးနီၤ, ညၣ်ကမၤချီဆံးနီၤ ဒီပုၢ်ဝဲၢ်, ကမၤချီဆံး, မိၢ်ဂ့ၤထံနီၤ, မိၢ်ဂ့ၤထံ, အီၣ်ဘၣ်တကိး, အီၣ်ဘၣ်တကိး ဒီပုၢ်ဝဲၢ် ခိးအံၣ်ထူက့ၣ်သ့နီၤ, ဘျီနထၢၣ်စ့ၢ်စၢၢ်, ယၢ်မံၤ, ဖိဒါ, ယၢ်မံၤအဖိဒါ, ပတဲဘၣ်ပအီၣ်ဘၣ်တကိး ဒီပုၢ်ဝဲၢ်, thank you. ညၣ်ဆၢဝဲသ့ၣ်ဝဲဒၣ် ဒီပုၢ်ဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ် အီၣ်ဘၣ်, ဝံၣ်မး, မ့ၢ်, ကမ့ၢ်နီၣ်တဲပလၢ တၢ်ဘျုး ဘျဲန့ၣ်ပၢ် ဘျဲန့ၣ်ပၢ်တၢ်မၤမၤလီၤဝဲ အီၣ်ဝဲဒၣ် အီၣ်တၢ်သူသူ မ့ၢ်မး လီၤတံၢ်လၢ ညၣ်ကမၤ ခါတဲတဲမ့ၢ်ဧါ, ဝံၣ်မးမ့ၢ်ဧါပဒၣ်, နီၤ, ဘျဲန့ၣ်ဖိဒါညၣ်ညၣ်, တၢ်တပၢၤဒ်ဖးန့ၣ်လီၤဒီးဝဲဝဲ, ဝံၣ်ဝံၣ်ဟဲဟဲ, ကမၤ ကဘၣ်ကီဒီးဝဲ အိၣ်ယိာ်ဘူး, ဝံၣ်မး ဝံၣ်ကီးမီၢ်ဝဲ, အမ့ၢ်တနံၤညါဒီး တၢ်သီၣ်တၢ်သဲဒိၣ်ကဲးနီၤ, တၢ်သီၣ်တၢ်သဲဒိၣ်ကဲးဒီးဝဲ, ဝံသးစူၤနီၤ, ဝံသးစူၤနီၤ, အမ့ၢ်ဒီးဖိမုၣ်ဖိခွါလၢဟံၣ်လီၤ, ညါဒုး, ပပၢ်မၤန့ၢ်ညါန့ၣ် အဟဲနီၤ ပပၢ်ထံၣ်ဘီကၠီန့ၢ်ဝဲကဲးနီၤ, အဟဲလံဖိမုၣ်နီၤ အီၣ်ဘူးမ့ၢ်ဧါ, အကဲ, ပ့အီၣ်မ့ၢ်မနီၤနီၤ ပဒၣ်နီၤ, ပ့အီၣ်မ့ၢ်လီၤနီၤ, အီၣ်ဘၣ်ဒဲး, ပညီန့ၣ်ဘၣ်တၢ်ဒၣ်ဃံအကွဲလီၤ, က့ဘီတၢ်တူၢ်ဧါ မ့ၢ်က့ဘီက့ဘီဘၣ်ဒဲး လီၤထံကျါညါခါလီၤ, ညါခါဘံၣ်နီၤတဝဲ, ပှၤဖးမနုၤ, ဝံၣ်မး, အလဲၣ်မးနီၤ ဃုမနီၤ, ဝံၣ်မး ဘၣ်တဘၣ်ယူၤဘီယူၤယံၤကဲးနီၤ, အဃံအီၤ, အဃံဒီးအဃံဟီလၢအဃံဘၣ်န့ၣ်ဒဲးဘၣ်ဒဲး, အိၣ်ဒၣ်ဃံစီၤ, အဃံစီၤလဲၤလဲၤ, မ့ၢ်ညါကမၤလၢၤဘၣ်ဒဲး, ညါကမၤဃံစီၤဘၣ်န့ၣ်ဖိဒၣ်, မ့ၢ်မ့ၢ်, ညါဖဲလီၤဟီဒၣ်ဃံထါလီၤဃံဟီ, တဘၣ်မၤန့ၣ်ဝဲ ဘၣ်ဘၣ်သးဆၢမး, အပံအဘ့ၣ်ဒီးဘၣ်ဒီးနီၤ, အမ့ၢ်ဘှဲနီၤ, အကစၢ်ပ့မ့ၢ်မနီၤဘၣ်ဒီး, ပံဘၣ်ဃံမ့ၢ်မနီၤနီၤ. အဘၣ်တကိးတဘှဲဝံၣ်မး, အဟဲန့ၣ်, အလၢတဟဲဘၣ်န့ၣ်, ဝံၣ်မး, လီၤတ့ကျး, မ့ၢ်တၢ်ပာ်ဒ့န့ၣ်ဝဲ, အမ့မ့ၢ်န့ၣ်ဘၣ်ဒဲး ပန့ၣ်သး, ဝံၣ်မး, ကွၢ်မး, ဝံၣ်ကိးမီၤလီၤဒီး ဖိဝဲအီၣ်ဘၣ်တကိး, အီၣ်ဆံမ့ၢ်မနီၤဒဲး လီၤဆံဒီးန့ၣ်, မ့ၢ်နမ့ၢ်သီထံဖးဒိၣ်ကါ, ကၠီဟံၣ်လၢထံဝံၤ ကၠီဒ်န့ၣ်အကိၢ်ကွၢ်ဂ့ၤမး, မ့မ့ၢ် ဘံတီၤလဲၤနီၢ်တဲဝဲကွၢ်ဂ့ၤယၤန့ၣ်, ပံအညါမ့ၢ်မနီၤနီၤဝဲဒၣ်နီၤ, အီၣ်ဘၣ်တကိးဒီးဝဲ, တၢ်သရၣ်တဲဒိၣ်ကဲဝံသးစူၤနီၤ. အဘုလီၤဝဲအိၣ်အိၣ်ဘၣ်အိၣ်ဘၣ်ဟဲအီၣ်ဘၣ်ကိးနံၤလီၤဘၣ်နီၤ, မ့ၢ်လီၤတံၢ်ဝဲဒၣ်, လီၤတံၢ်တၢ်မ့ၢ်မး ညါဂီၤမ့ၢ်ဟဲဟဲလီၤနတဲနီတဘူၣ်ဖိဒၣ်, အဟဲအီၤ, အဟဲကဲကဲမးဖိဒၣ်, နအိၣ်ဒီးဃံယၤ, အဃံကိးဖိဆံး, လၢနညါကမၣ်န့ၣ်ကမၣ်နီၤ, မ့ၢ်, အဘၣ်တကိး, ညၣ်ဂီၤမ့ၢ်ကသူနီၤ ဒီပုၢ်ဒီဝဲၢ်, ဝံၣ်မးဒီပုၢ်ဝဲၢ်, ဝံၣ်ကိးမး, ညၣ်အံၤခါဝံၣ်မး, ဝံၣ်ဖးန့ၣ် ညၣ်မၤဝံၣ်မးဒီပုၢ်ဝဲၢ်. ဒီပုၢ်ဝဲၢ် ယအိၣ်ပိာ် ကီၢ်ပူၤကီၢ်ချၢ အီၣ်ဘၣ်တကိးမံၤလၢပှၤလဲၣ်နီၤ, မမ မ့ၢ်ဘၣ်ဒီပုၢ်ဝဲၢ်ခါခါဒုး, မ့ၢ်နၢ်ဒံးဘၣ်, ထီဒီးကိး, မနီၤ, ထီကိးဆီကိးန့ၣ်, ပှၤညၣ်ဖိညၣ်ဝံၣ်မးဒီပုၢ်ဝဲၢ်, အဘ့ၣ်ဝံၣ်ဘၣ်. ဝံၣ်မး, ပျီဃံမနီၤ, မနီၤနီၤ, အဘၣ်တကိးနီၤ ဒီပုၢ်ဝဲၢ်, ဝံၣ်မး ဝံၣ်ကိးမး, ဝံၣ်ကိးမးနီၤ ကမၤညါခါဝံၣ်တံၢ်နီၤ, ဝံၣ်မး, နမူမး. ခါဆၢ ခါဆၢ, ခါဆၢ ခါဆၢဒီပုၢ်ဝဲၢ်, တံၤသိလီၤနီၤလၢမ့ၢ်, အဝံၣ်မးတံၤသိနာ်က့, နချီကိးဒီးဝံၣ်တမံၤ, ဝံၣ်တခါတမံၤနီၤ ကမၤနီၤ, မ့ၢ်ဖိမုၣ်ဖိခွါဒီးအီၣ်တဝံၣ်ဘၣ်, အီၣ်တခါဝံၣ်ဘၣ်, အီၣ်အါယၤယၤပဒၣ်, တဘီလၢကိးကဒီး မ့ၢ်ဒုးအီၣ်ဒ်သ့လီၤ, ဖိတၢ်ကတီၤတုၤဟဲဒီး, အီၣ်တၢ်ကျ့ကိးမံၤနီၤဝဲဒၣ်, မ့ၢ်ယၤနီၤကဘၣ်, ညၣ်ယကပအီၣ်မိၢ်ပၢ်ဘၣ်ပ့ၢ်န့ၢ်ပှၤဃံအီၣ်နီတဘျီဘၣ်. ဝံၣ်ကိးမီဒီပုၢ်ဝဲၢ်, အဘၣ်ကိး, ဝံၣ်မး, အမ့ၢ်နညၣ်ဖိကဒုးအီၣ်ပ့ၢ်အီၣ်ပ့ၢ်ဝဲဝဲလီၤဒီပုၢ်ဝဲၢ်, အဘၣ်ကိး, ကဲဘိးဘၣ်သၣ်နအီၣ်ဝဲဆၢမးဖိဒၣ်, ဝံၣ်တံၢ်, ဝံၣ်မး, ဝံၣ်ဖးန့ၣ်, ဘိးဘၣ်သၣ်လူၢ်ခံကၠီ, ဆၢမးနီၤ. ဝံၣ်ကိးမီ, ဝံၣ်ကိးမီဒီပုၢ်ဝဲၢ်, မ့ၢ်, ဘၣ်တကိး. မူဘျဲန့ၣ်ဝဲ, ပယီၤမ့ၢ်မူနီၢ်နီၤ, ပယီၤမ့ၢ်မူနီၢ်နီၤဒၣ်ဘၣ်. အီၣ်သ့ဘၣ်, ကညၣ်ကဲ, မ့ၢ်ညၣ်လူညၣ်ကိၢ်အီၣ်သ့, တဖီညၣ် ညၣ်လူမ့ၢ်ကညၣ်လူအိၣ်, ညၣ်လူတဘိလဲၣ်, နကွၢ်မုၢ်နၤန့ၣ်ခံဘိ, နကမိၢ်ဟဲတၢ်မံၤတဘိ, တၢ်မံၤအီၣ်ဝဲဒၣ်, ဟဲမးမးလဲၣ်, အဘၣ်တၢ် ဟဲဘၣ်လၢတၢ်ခံလၢကီး, မ့မ့ၢ်ဟးဒံးဘၣ်လၢတဲဘၣ် တၢ်မံၤအီၤဒံးဟံၣ်ဒံး, ဒီဒိၣ်နီၤကမိၢ်နီၤ, အဘၣ်ကိးဒီးဝဲဝံၣ်မး, နကဲသးပ့ၤနီၣ်လၢညါ နက့ၤအီၣ်ဟုၣ်ဖုဖု နဘၣ်တဒံးဘျီမ့ၢ်ဧါ. ဟံၣ်လီၤဖုလၢအခိၣ်ဃံ, သီသ့နီၢ်ခု, ပလၢဃံဒီးဝဲသ့ပကွၢ်ပၢ်ဝဲဒၣ်, အဝဲကိးခိၣ်နူာ်တန့ၣ်အိၣ်က့ၤ ပှၤဒုးဝံၣ်ဝံၣ်, ဝံၣ်ကိးခါ, ဝံၣ်မးဒီးဝဲ, ကဘၣ်ကိး ဖံဒၣ်ဃံမ့ၢ်မနီၢ်နီၤဖဲဒၣ်နီၤ, အဒဲ, အဘၢဘၢ, လိၣ်မဲာ်ဆှးဘၣ်နီၤဝါ. ဝဲပန့ၢ်သိးဖိခွါခါ ဘၣ်ဘၣ်ခုမး, ညါဘီဒံးဒိၣ်မး ပနီၢ်ဆံးခါ, တဘ့ၣ်တမီၢ်လဲၣ်. ကစးချံသဲနီတဘျီဝဲလဲၣ်. တဘ့ၣ်တမီၢ်လၢ်, ဘ့ၣ်တမီၢ်လီၤဝဲဒၣ် ညါဘီဒံးဖးဒိၣ်, ယၤမး, နလီၤစပျး, ပကွၢ်နဖိဆ့မး မဲာ်တဂၤဂၤလီၤ, မဲာ်တပှဲၤနီၤ, မဲာ်တပှဲၤဘၣ်ယၤ, အိၣ်ကျဲ, အီၣ်ဘၣ်ကိၣ် ဝဲဒၣ်တအီၣ်ဘၣ်ကိၣ်ဘၣ် နီၢ်ဆံးခါ ပှၤတန့ၢ်ဘၣ်နီၤ ဃုမးနီၤ. ဖုဖုဝဲ, မ့ၢ်ဟါလံ. မ့မ့ၢ်ဖံဒုးမ့ၢ်ဂ့ၤ, မ့ၢ်တလိၣ်ပူၤဘၣ်, မ့မ့ၢ်အတု မ့ၢ်တလိၣ်ပူၤ. မ့မ့ၢ်ဖုဖုဒုးမ့ၢ်ဂ့ၤတဘၣ်, မ့မ့ၢ်ဖုဖုဒုးမ့ၢ်ဂ့ၤတဘၣ်. ဝံၣ်မးဒီးဝဲ, ကဘၣ်တကိး, မ့မ့ၢ်ပၢ်ပၢ်ဒုးနီၢ်ဆံးခါဒုး, ကီကတၢ်မးမးလဲၣ်. မ့မ့ၢ်ကီကတၢ်မး, ဒုးအဃံတဲ ပၢ်ပၢ်ဒုး, ကိးညါဒံး, တံၤဒံမးကီကတၢ်ဖုလီၤ. ညါဝါဒ်သိးပန့ၢ်မဟါန့ၣ် အီၣ်တမီၤခံမီၤလၢခံမီၤ, ကဲဘိးဘၣ်သးဝံၣ်မး, ဘၣ်သးဝံၣ်မး, ဖံစီ, ညါအိၣ်ဒီးကဘျံးန့ၣ် အါလၢဖံစီဘၣ်ဒီး, ပူလၢနီၣ်ဝါမး ဝံၣ်လီၤတ့ယဲလီၤ, နမူ, ညါအံၤခါနီၤတဝဲ, ညါအံၤခါဝံၣ်မး, ဝံၣ်ကီးမးတဝဲ, ဘၣ်တကိးန့ၣ်, နမူနီၤ မ့ၢ်ဖိမုၣ်နီၤဒီး, အီၣ်မ့ၢ်ဒီး, တၢ်ဒိးတၢ်လၢ, အီၣ်ဝံၣ်မး, မ့ၢ်ဖိခွါဒီး, အီၣ်တၢ်ဒိးတၢ်လၢတဝံၣ်အီၤ ဆိကမိၣ်ဒီးဟဲကီး, မ့ၢ်ဖိခွါညါလဲၣ်, ညါလဲၣ်, ဟဲကီးဆိကမိၣ်မ့ၢ်ဖိသၣ်ခွါ, အဲၣ်ဘၣ်ပှၤဖံဒီး, ကီးမးဒီးဝဲဒီးဝဲ, လၢဒံးဘၣ် အိၣ်ဒီးလူဒံး အဃံအါန့ၣ်ဝဲဒၣ်, ဃံအါပ့ၢ်ဝဲဘၣ်တဲ, အီၣ်တၢ်သိးက့ၤ, ဝံၣ်လီၤ. တုၤအါကဲနီၤ. မး ဘၣ်သးသးဆၢမး ဘၣ်ကွၢ် ပဝါ ဘၣ်ကွၢ် ကကလီၤ. ဘၣ်က့ၤညၣ်ပိာ်မ့မ့ၢ်ထီၣ်ညၣ်ဆိညၣ်နီၤ အီၣ်လၢမီၢ်ဘၣ်. သးမ့ၢ်ကဲဘၣ်သး ဘျဲလီၤဝဲဒၣ် မ့ၢ် ပှၤခီလဲၣ် မ့ၢ်ထီၣ်ညၣ်ဆိညၣ်အံၤ ပကွၢ်မၤဒၣ်လွံၢ်လီၤဃီယဲၢ်လီၤဃီညါ. ညၣ်အီၣ်ဒၣ်ခံစီနီၤ ဃုမနီၤ အီၣ်ဝဲသ့အါဘၣ်. ဖိမိၢ်သ့ဘၣ် ပညါန့ၣ် ဖိခွါတဂၤန့ၣ် အပှၢ်သံတၢ်အီၣ်ဒၣ်သ့. ဘှဲဘှဲလီၤနီၤ ဃုမီၤ မ့ၢ်ဖးဒိၣ်နီၤ တဝဲ မ့ၢ်စးလီၤ ယမ့ၢ်မ့ၢ်စးလၢနၤ ယမၢနၤကိးနံၤဒဲးဘၣ်. မ့ၢ်ဝဲနီၤ ယသ့ၣ်ညါမ့ၢ်စးဘၣ် မ့ၢ်မ့ၢ်စးလၢထီၣ်မံယၤဘၣ်နီၤ. ဝံၤကိးမီၢ်ဒီးဘှဲ သံအါက့လီၤနီၤ. သံအါ ထီၣ်မံနၤန့ၣ် ကိၣ်လိဂဲၤနီၤ ဃုဘၣ်သ့ၣ်ညါ. မ့ၢ်ဘၣ်လီၤ. အကဲနတဲလၢနဂဲၤထၢၣ်ဂီၤနီၤ ယဲယဒွးလၢယမံၤဆူၣ် ဘၣ်လၢဘၣ်ဂဲၤထၢၣ်ဂီၤ ယမံၤဆူၣ်မး ယကဲဝဲန့ၣ်တဂၤလၢမံၤဆူၣ်မး. ဒီပုၢ်ဝဲၢ် comment လၢဖိတဲဒၣ် တဲလၢတဲလၢမၤထီၣ်မံၤ တၢ်လီၤနံၤသ့နီၤ အသ့ၣ်ညါလၢနီၢ်ကီၢ်ဘၣ်နီၤ ညါဒၣ်ကဲလၢနီၢ်ကီၢ်လီၤမး ဒီပုၢ်ဝဲၢ် အလီၤနံၤဒ်မ့ၢ်မး မၤလၢအၢမးနီၤ တၢ်န့ၣ်လီၤမးနီၤ ဃုမးနီၤ. လၢအၢဘျီမံၤဆူၣ်မး မံၤဆူၣ်ပျံၤ ဘၣ်ကိးဒီပုၢ်ဝဲၢ်ဝံၤမးအံၤ ညါဝဲမ့ၢ်ဒ် ယဝဲကၠီဒ်မ့ၢ်အီၣ်ဘၣ်ဒီး ယဝဲကၠီဒ်ဝံၤဂၤကဲနီၤ. ဝံၤ ဝံၤလီၤထံကျါဘိဘိဖးဒိၣ်ညါဆဲးမး. ခဲကီးလၢယဝဲကၠီဂီၢ်ဒီး ကရဲယီၤခါဘျီဒီး အဝဲကအိၣ်လၢညၣ်ဂုၢ်နီၤ ညၣ်ဂုၢ်ညၣ်မတ့ၢ် ခဲကီးလၢ တၢ်ကိၢ်ခါမး ညၣ်ဂုၢ်ညၣ်မတ့ၢ် ညၣ်ဂုၢ်မ့ၢ်သ့ၣ်ဝဲနီၤ ကလီၤတၢ်ဝဲကဲ လီၤတၢ်ဝဲကဲ တၢ်န့ၣ်ထၢဒၣ်ဘီ 3 ကံလိ 4 ကံလိ ကိးမုၢ်နံၤဒဲးန့ၣ် ထၢမုၢ်နၤလၢဘၣ်ဒီးကအိၣ် 4 ကံလိ ဝဲ ဒီးညၣ်ဂီၤမဲ ဒီးညၣ်ကမါ ညၣ်လူ နတဲဒီးညၣ်လူန့ၣ် မဟါန့ၣ် မ့ၢ်တၢ်မညီအီၣ်တၢ်လၢညၣ်ကိၢ်ဘိ လၢညၣ်ကိၢ်ဘိ မ့ၢ်တၢ်မညီကဘၣ်ထၢတၢ်ဘျုးဘိယဆိကမိၣ် နထံၣ်တၢ်မညီဟဲဒီးဒိၣ် ညၣ်ညၣ်နပာ်ညၣ်လၢဟံၣ်ချၢ နကစၢ်အိၣ်လၢဟံၣ်ပူၤဒီး ဒီးပကယၤဘၣ်ယၤပတနီၣ်ဘၣ် ညၣ်ဖိဝံၤမး ဝံၤမးနီၤ ဃုမးနီၤ ဝံၤကမီၤ ဝံၤကဲလၢ ကဲလၢဃု နီၢ်ခုမးကဒီးလၢမုၢ်နၤတဘျီနီၤ ဃုမးနီၤ မုၢ်နၤတဘျီဒီးဆိကမိၣ်ဒီးကမုာ်ဃာ်က့ၤနီၤ ဒီပုၢ်ဒီဝဲၢ်တဲဒၣ်မုၢ်နၤန့ၣ် နမၤအီၣ်ဘၣ်ညီကဲမး အဟးလီၤမ့ၢ်တဲဒၣ်နီၤ လဲၤမုၢ်နၤဘၣ်သးလဲၤဒ်မုၢ်ဂၤဖိကူဖံ မုၢ်ဝဲန့ၣ်ဒီး မုၢ် မုၢ်မး ဟးလဲၤမုၢ်ဂၤဒီး မုၢ်ခံတၢ်နၤသ့ၣ်ဒီး တၢ်တဘှံးတဘှီဘၣ် ကဒီးကံၣ်လၢာ်လၢ်ဒီး ကဒီးကံၣ်ဘၣ် မုၢ်နၤ တမ့ၢ်တဲပြဲထံ မ့ၢ်မုၢ်ဂၤဒီး တဲဘှံးတဲပြဲမၤဘူးအဘူးနီတဒုဘၣ် ဖဲန့ၣ်ဟီ ဃုဘၣ်. ဆိကမိၣ်ဒ်မုၢ်ဂၤဒီး မ့ၢ်ဟးဒီး တၢ်သီၣ်ပြးဒီးဝဲဃးဝဲဒီး တဲဖဲလီၤဆံးခံ, ဆိကမိၣ်တလီၤဆံးခံယၤ, တၢ်ပှၤကလုာ်ဒိၣ်ပှၤကထါသွါဒီး နီၤ. ကန့ၣ်မုၢ်ဂၤ လဲၤဒီးနီၢ်ခုမိၢ်ဒီးယၤလၢထံခံမးဟဲက့ၤမး သူအၢအီၤမးမုၢ်ဂၤကိးမသူမး အဝဲဝဲဟးကၠီဟးဖးတ့ၢ်ဟးအိၣ်တဂၤမး ဃုအီၣ်ညၣ်မး တကျၢၤဃုအီၣ်ညၣ်လဲၣ်ဒီး အိၣ်ကကန့ၣ်ဒီး ဘၣ်ဒီးဖုသံဘျီဂီၤ, ဘၣ်နီတဘျီ န့ၣ်ခါဖးန့ၢ်ဒီးဝဲ, ဝံၣ်မး, န့ၣ်ခါဝံၣ်မး, ခါဆၢခါဆၢ, ဖိခွါအီၣ်ဒုဘၣ်, အီၣ်တၢ်ခါဝံၣ်ဒံးဘၣ်. နီၢ်ဆံးဒံးနီၤ, အီၣ်လၢမ့ၢ်ဝံၣ်ဘျီန့ၣ် အီၣ်ချၢလၢၤဘၣ်, မ့ၢ်လၢကဘၣ်. အဝဲမ့ၢ်အဂီၢ်ဒိၣ်ကလဲၤအသိမး, နီၤ. နွံဘိလၢ 1 ကံလိဘျဲၣ်လီၤဝဲ, တဘိဘိဖးန့ၢ်နီၤ ဖိမနီၤ. ညၣ်ဆၢ ဆၢဘျီဝံၣ်သိအသိယဲ, နီၤ, ဘၣ်ကပလၢကုဘၣ်ဒီး, ပှၤ, နဃိဝံၣ်တဖၣ်ဒီးပှဲၤ, ဃိဝံၣ်မး နီၤ ဖိမနီၤ. နမူ, ဝံၣ်ကိးမးဒီးဝဲ, နချီဃိသ့ၣ်ဝံၣ်, ထံကျါ, နချီဃိဒီးဝံၣ်ဝံၣ်, နဃါဒီးဝံၣ်ဝံၣ်လီၤ. ပစ့ခိၣ်လၢ နမူမးနီၤ, တံဘီ, အမ့ၢ်ပှၤန့ၣ်, ကျီၢ်ဃီလီၤမး ကခီထံး, ဝံၣ်မးလီၤဝဲ, တနံၤညါဝံၣ်ဝံၣ်ဒီးကးကးဒီးလံနီၤ ခုဘၣ်နီၤ, ဝံၣ်ဝံၣ်ကးကးဒီးလံဒီးဝဲ, ဘၣ်တကိးဃီ, တကဒါလီၤသးဒံးတဂ့ၤ, ယဝဲကၠီဒီးအဝဲမ့ၢ်အီၣ်မ့ၤဒီးယၤ ယဝဲကၠီဝဲ ယအီၣ်မ့ၤတဝံၤဘၣ် အဝဲအီၣ်ဝံၤယတိၢ်နၤ ယဝဲကၠီတဂၤ, နီၤ ခုမနီၤ, ယကၠီကဖုၡ့, အကဲအပှ့ၤကိာ်ပူၤသိနီၤ. မ့ၢ်ယၤကဘၣ်, မ့ၢ်ပှ့ၤကိာ်ပူၤသိ, မ့ၢ်ကဲဒ်သိး အတီၢ်မး, နီၢ်ပူၤလၢကအံၣ်ယၤန့ၣ်. သုမ့ၢ်ဒဲး လဲၤဘၣ်အမဲရကၤခံဘျီနီၤ လၢတၢ်မံၤမီၢ်, နကနၣ်ဒီး ယဲနီတဘျီဒံးဘၣ်, သးယံၤဘၣ်အံၤမုၢ်ဂၤဖိကူက့ၤဒိၣ်မး, ပှၤအံၤမုၢ်ဂၤဒီး မ့ၢ်က့ၤသီသီခါသးယံၤဘၣ်ဖဲန့ၣ်, ပှၤတဃဲးနီၤ, သးမယံၤဘၣ်ဒိၣ်ဘ့ၣ်. ခုမ့ၢ်ဘၣ်ယၤတဲ, နသးကယံၤဘၣ်မုၢ်ဂၤ, မ့ၢ်သးပာ်မုၢ်ဂၤဘျီမ့ၢ်ဧါ, မုၢ်ဂၤကၢ်မ့ၢ်နၢ်ဟူဝဲဒီးနဘၣ်တၢ်ဃဲးဖဲန့ၣ်ဒီး, ယတဲနုၤကဲသ့ဘၣ်လဲၣ်, တဲနီၢ်ကီၢ်ဘၣ်, နီၢ်ဘၣ်မုၢ်ဂၤဒိပျံၤနီၤ, မုၢ်ဂၤက့ၤဟီလံ, ဝဲဃဲး. မၤမံၤလီၤ, ခဲသ့ၣ်, ပသးယံၤဘၣ်ကိးမုၢ်နံၤနီၤ, တၢ်မ့ၢ်တၢ်လၢအကဲ မ့မ့ၢ်လၢ ယံၤလၢသးသီသီနံၤခံနံၤန့ၣ် သးယံၤဘၣ်ဒိပျံၤမး, နီၢ်ခုမိၢ်ဟးဖီထံလၢပှၢ်ပူၤ နီၢ်ခုမိၢ်လီၤကထုန့ၣ်, ဟးဒီးမုၢ်ဂၤမုၢ်ဒီး, မုၢ်ဂၤတဲနံၤကီၢ်ကးမၢမး, နမ့ၢ်မံၤန့ၣ် ဟဲကိးက့ၤထဲနီၤမးမးလၢ မ့ၢ်မုၢ်ဂၤဒ်လီၤတံၢ်, ပကတဲခိၣ်မံၤဆူမဲာ်ညါတဲဒီး, မ့ၢ်ဘၣ်ဃးဃၢဘၣ်မး တၢ်ခံဂၤအံၤမး, ပှၤဟဲကိးနၤ နပျၢ်မဲာ်ပျၢ်နါဒံးဒီး နက့ခိၣ်သူအညီညီဟဲတုၤလၢနဟံၣ်ပူၤလံ. ပျၢ်မဲာ်ပျၢ်နါဘၣ်ကလဲၤတ့ၢ်ဂ့ၤထဲဒံး အိၣ်လၢလီၢ်မံပူၤ ယနၢ်ဟူမုၢ်ဂၤကလုၢ်သီၣ်ဒီး ဖုမိၢ်န့ၣ်, ယဟူးလၢညါဒီးကျီဒီးထါညါရၢ်, ယထံခိၣ်ကလုၢ်အသးပတူၢ်, မကၠီမုၢ်ဂၤဟဲတုၤလၢဒဲးပူၤ, ယကဲန့ၣ်မုၢ်ဂၤ က့ၤဘျီနီၤဘၣ်ဘၣ်န့ၣ်နီၤ. အဒုးနဲန့ၣ် နီၢ်ဘၣ်မုၢ်ဂၤပှၤတဲန့ၣ် တုၤမ့ၢ်တကးခံဘျီဒံး ကဲဒံး, ယလဲၤတတုၤဒံး. ဝံၤမး, ဝံၤမးဒီပုၢ်ဝဲၢ်, ဝံၤကိးမး, နတအီၣ်ဝံၤ, ဘၣ်နၤ, ဝံၤမးဒီပုၢ်ဝဲၢ်, ဝံၤကိးမး, တၢ်တိၢ်တ့ဘၢၣ်စ့ဘီဝံၤမး, ဖးန့ၣ် မ့ၢ်ဖိခွါဒီး, မ့မ့ၢ်လၢညၣ်ဖိကအိၣ်ဝဲသ့အဘၣ်နီၤ, မ့မ့ၢ်ကသိးလၢ တၢ်ပဒဲညၣ်ဒီး နတ့ကျးဝဲန့ၣ်, မ့ၢ်ကသိးညၣ်ကိၣ်ညၣ်မတၤအိၣ်ဝဲသ့, အိၣ်ဝဲအါယၤ Sorry လီၤနီၤ ဒီပုၢ်ဝဲၢ်, သီဒိကွၢ်သ့ သီဖးဒိၣ်ဝဲဒၣ်, နီၢ်ဖုမီၤနီၤ, သီဒိၣ်မးနီၤ, sorry လီၤနီၤ, နာ်က့သီဒိၣ်နာ်သ့ဒီး ပအီၣ်ဘၣ်ကိးဒီပုၢ်ဝဲၢ်နီၤ, သီဒိၣ်ဒိၣ်န့ၣ် တၢ်လၢတၢ်သီၣ်တၢ်သဲကနီတမံၤဘျဲသ့ဘၣ်ဒီပုၢ်ဝဲၢ်, ဘၣ်ဒီးဒ်သိးမုၢ်ပှၢ်တဲဒၣ်န့ၣ်လီၤ ယဲနၢ်ဟူဘၣ် ဖိဒံဟီၣ်န့ၣ် အီၣ်မ့ၤဒ်တဘျဲဘၣ်, ဖိအငဲန့ၣ်မး, ယဲဒၣ်ယနီၣ်ဘၣ်ယကစၢ်လီၤ, ဖိဒံဟီၣ်န့ၣ် ယအီၣ်မ့ၤဒ်တသ့ဘၣ်, အနီၢ်ခုမီၤ အဖိမ့ၢ်ဟီၣ်တဟူးဒီးနီတဘျီဒီး, ဖိဒံဟီၣ်အီၣ်မ့ၤဒ်ဝံၤအယဲဒၣ်, ယဖိမ့ၢ်ဟီၣ်ဒ်အီၤန့ၣ် ယတုၤန့ၣ် အိၣ်က့ၤကၢ်ဟီ ဒီးခံကိၢ်ထီၣ်လၢပၢ်ဟီ, ပှၤအီၣ်ကရီဝံၤမ့ၢ်ဘၣ်ညါ, မ့ၢ်နီၢ်ခုမီၤဒီးအ့စ့, နတဲန့ၣ်ဝဲ, ဘၣ်အပုၢ်ဘၣ်လၢအပုၢ်အဖိမုၣ်နီၤ, လၢန့ၣ်ဟီၣ်ဒံးပှၢ်တဃဲယဲလီၤ နတပၢဘၣ်ဒီး နပှၤဟီၣ်နသးကညီၤဘၣ်ဒီး နဆိကမိၣ်ဒီးလၢအပုၢ်ဖိမုၣ်နီၤ, ဝံၤမး, ဝံၤမး, ဒီး ယလဲၤကၢနညၣ်, လဲၤကၢနညၣ်မး နသးထီၣ်မးလံယၤ, လၢလီၤမံၤ တဲနဟးဆံၣ်ဃုာ်ဖးညါ, ယၤ ဒ်ဝဲဒၣ်ဘၣ်, သးဟ့လီၤသးလၢဒိၣ်တၢ်ဂ့ၤလီၤ, လဲၤတပူၤပူၤမၤဆံၣ်ဃုာ် လဲၤတကျးကျးမၤဆံၣ်ဃုာ်လီၤဒီပုၢ်ဝဲၢ်, ဘၣ်တမုာ်နီတစဲးဘၣ်, မၤဟဲလဲၤကွၢ်စၢ်မၤနီၢ်ခုမိၢ်ဆံၣ်ဃုာ်ယၤလၢ, မံၤပှၢ်ဟံၣ်လၢအနီၢ်ဟံၣ်, ဟးကးဝဲတကုၢ်လဲၤလဲၤ ယဟီၣ်ယၤန့ၣ်နဆံၣ်ဃုာ်ယၤ, ဟီၣ်ယဲဘၣ်နီၤ, ယဃုတဘၣ်ဘၣ်လီၤ ယသ့ၣ်ညါလံပှၤဂၤ ဘၣ်လဲၤဃုညါလၢကမၤပူၤလီၤ, တဂၤလီၤယလဲၤယၤ, မး ဝံၤမးဒီပုၢ်ဝဲၢ်, ဝံၤကိးမး, မ့ၢ်တၢ်ပှၤအိၣ်လၢပ့ၤနီၤ, အိၣ်လၢပ့ၤ, အမ့ၢ်ဖျၢၣ်န့ၣ် အကၠိၤဘၣ်, ဘံၣ်ဘံၣ်ဂၤန့ၣ် အလီၤဂာ်ပ့ၤ, ယတဘၣ်, မ့ၢ်သုမ့ၢ်ဒၣ် နသုအဂ့ၢ်လီၤ လၢပဝဲညါလၢ သုမဲာ်ကျိၤခီဒီး နိၣ်ဖျၢၣ်န့ၣ်မး, ညၣ်ပျံၤ, အီၣ်ဝံၣ်မးနီၤ, ကၢ်ကၠီကၠီန့ၣ်နီၤ ဒီးမုၢ်လဲၤထံန့ၣ် ဝံၣ်သ့ ဝံၣ်မးလီၤဝဲ, အသ့ကျး, ဒီးသီၣ်တၢ်တဲဒိၣ်တဲနီၤ. တၢ်ဒ်သိးန့ၣ် အီၣ်ဒ်ဝံၣ်နီၤ ကမီၤ, အီၣ်တၢ်သိးထံဒၣ်ကမီၤ, အီၣ်ဒ်ညၣ်ဖိဒၣ်ကမီၤ ကတၢ်တ့ဘျီနီၤ. အိၣ်ဒီးမ့ၤပှၢ်လီၤ, မ့ၢ်စးက့ၤ, မ့ၤပှၢ်ဘုးအီၣ်မ့ၤလဲၤဘျီတဲဖိ တဲမး, အီၣ်မ့ၤမ့ၢ်ဘျဲဘၣ်လၢမ့ၢ်စးဘၣ်ဒီးပတဲ, ဖၣ်ကပူၤထံးန့ၣ်မ့ၤအိၣ် အမါဒီးမ့ၢ်စးကဲဒီး မၤတဘၣ်ဒီးက့ၤဘုးဒီးတဘုးဘၣ်ဒီး ကလီၤအီၣ်မ့ၤတဘျဲ, က့ၤဘုးညီဒ်က့ၤအီၣ်လီၤဒ်တၢ်, မ့ၤတပၢၤလၢန့ၣ် အိၣ်ဝဲခီလီၤလီၤ တၢ်တအိၣ်နီတမံၤလဲၣ်ဒီးမ့ၤလဲၣ်, လီၤမ့ၤပၢၤလၢလီၤတဲတခိၣ်လၢဒ့, မ့ၢ်စးဒီးမ့ၤ လၢခံမ့ၢ်ပှၤတဲလၢကီၢ်တဘူၣ်လဲၣ်ဒီး မ့ၢ်စးဘျီက့ၤဘုးအီၣ်တဘူၣ်ဘၣ်ဒံး, မ့ၢ်ပှၤဒီးမ့ၢ်ပှၤဆိကမိၣ်ဝဲဒၣ် တဲလိာ်ကွဲးဝဲကလီၤဒံး. ဝဲမ့ၢ်ပှၤမ့ၢ်တဲပှၤကန့ၣ်တၢ် ဘၣ်ထီၣ်ဂီၤဘၣ်ဒိနီၤ, အိၣ်ဒီးဖျၢၣ်ဝဲတၢ်လီၤန့ၣ်, မ့ၢ်မၤလီၤဒီးဖျၢၣ်ဘျုးတိၢ်ညါ, ပှၤတဘိ, အကဲ, ညၣ်ဖိချီဆံၣ်ခါ, မၤလီၤဒီးညၣ်တကွဲးနီၤ ဒီးညၣ်သူၣ်ညၣ်ဒံၣ်လၢ်န့ၣ်, အဝဲခါထီၣ်ဖးဒိၣ်ညါနီၤ, ဖိမုၣ်အီၣ်ဒၣ်တဘှံးအါဒဲးနီၤ, sorry နီၤ, လၢခဲဂီၤမးကမၤအဂီၢ်တၢ်တဘှံးနီၤ. ပှၤဝံၣ်မးဒီးဝဲဝံၣ်ကိးမီၤ, ပှၤညၣ်ဃံပူၤထီၣ်, ပှၤလီၤတံၢ်ကျးလီၤ, အဖိခွါသ့ၣ်ပူၤအီၣ်တပူၤယဲ, ညါဝံၣ်မးနီၤ. တၢ်သူထံတကျိးဒုဒီပုၢ်ဝဲၢ်, ကျးနၤ, ကျးနၤဖးန့ၣ်, နီၢ်ဃုမီၤနီၤ, သကဲ, အဝဲဒၣ်, နီၢ်ပကိလး ဖိမုၣ်အီၣ်ဝဲဒၣ်ယၤဘၣ်ညၣ်ဖိ, တၢ်ဃံအါ, ပှၤဝံၣ်မးဒီပုၢ်ဝဲၢ်, ဝံၣ်ကိးမီၤ, အဘၣ်တၢ်ဝံၣ်လီၤလံ, တနံၤဂီၢ်တနံၤဂီၢ်နီၢ်ဃုမီၤနီၤ, အဘၣ်ဝံၣ်တနံၤဂီၢ်တနံၤဂီၢ်န့ၣ် ခးဃ့လံနီၤ, ဘၣ်ဆိဆိဝဲလံ. ညၣ်ကမၤဒီး ပတမၤအီၣ်ဒံးဘၣ်ဒီပုၢ်ဝဲၢ်, ပညၣ်ကမၤဒီးအိၣ်ဒံး, ညၣ်ကမၤပန့ၢ်တၢ်န့ၣ်ညါဃိးဘိ, ပတမၤအီၣ်ဒံးဘၣ်, ဘျီညၣ်ဂီၤမဲနၤသ့ၣ်ပမၤအီၣ်တလၢဘၣ်မ့ၢ်, နွံဘိ, 10, မၤအီၣ်ဘိ 10 လီၤမ့ၢ်, ညၣ်ဂီၤမဲဘိ 10 နီၤ, ဃုဘိဃီသ့ၣ်ဝဲယၤ နတဲသီဝဲယၤ 16 ဘိ, လီၤထီၣ်ကၠိလီၤတဲာ်ဝဲန့ၣ်လီၤလီၤယၤဒၣ်န့ၣ်. ဝံၣ်မး, ဝံၣ်တပှၢ်ဒီပုၢ်ဝဲၢ်ဝံၣ်ဖးန့ၣ်, ဒီးကကးဝဲလံကဲ, ပှၤဂၤန့ၣ် ပှၤဂၤန့ၣ် အဘုညၣ်စ့ညိ, ညၣ်စ့ညိလီၤ ယဟဲက့ၤကၠီၤန့ၣ် မုၢ်နၤခံဘိ, မုၢ်ဆါခံဘိ ဖိခွါဘုၣ်ဒီးဝဲဃဲဃဲလီၤလံ, ပှၤ ဘုၣ်ဝဲဒၣ်မုၢ်နၤဝဲ, ဟ့ၣ်အီၤဝဲဆါဘၣ်, ဘၣ်ဟ့ၣ်အီၤန့ၢ်အီၤန့ၣ် ဟ့ၣ်အီၤမ့ၤ, အီၤမ့ၤကဲခါန့ၣ်, ဝံၣ်မးဒီပုၢ်ဝဲၢ်, န့ၣ်ခါ ဒ်ဝဲကဝံၣ်တ့ၢ်နီၤ ဃိမနီၤ, နီၢ်ဘၣ်နီတဘျီဘၣ်နီၤ, အဝံၣ်နီၤ, ဝံၣ်ကးကး ဝံၣ်ကးကးဒီပုၢ်ဝဲၢ်လီၤတ့ၢ်ကျးတနံၤညါနီၤ, ကဲဒီပုၢ်ဝဲၢ်နီၤ တနံၤညါဒ်တၢ်အီၣ်တၢ်အီဒီး, ညၣ်ဖိဖီဟဲနီၤ, ညၣ်ဖိချီဆံၣ်, ညၣ်အံၤခါဃး, ကန့ၢ်သါ, လူခ့ဒီးဘီဘါသါ, မိၢ်ဂ့ၤတိၢ်ထံ တနံၤညါ ကျါနၤ ဒီးဃုမးနီၤ ဝံၣ်မးနီၤ ပဃုအီၤဒုး န့ၢ်တအါဘၣ်ဒီပုၢ်ဝဲၢ် တၢ်မ့ၢ်န့ၢ်ပာ်လၢမုၢ်ဟါတနီၤက့မး မၤအီၣ်ဃုာ်က့ၤနီၤ အီၣ်ဝံၣ်မး တနံၤညါဒုးအီၣ်ဝံၣ်လံဒီပုၢ်ဝဲၢ်နီၤ ပကမၤကတၢၢ်ကနီၤ ဒီးစံးဘျုးဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူ ဟ့ၣ်ဂံၢ်ဟ့ၣ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်တ့ဘၣ်ဆီန့ၢ်ဒီးပှၤက့မုၢ်ခိၣ်နီတစဲးဒီပုၢ်ဝဲၢ်နီၤ ကိး like ကိး share နမူတကိးကွၢ်လၢ subscribe န့ၢ်ပှၤနီတစဲး ကဲပဒိလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး สวัสดีค่ะ